ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးန့ၣ် ကဲဒၣ် 129 ကူးနၤ. တၢ် 129 ကူးန့ၣ် မ့ၢ်ကမၤသးယဲလဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမ့မ့ၢ်လၢသရၣ်မီၤထၣ်န့ၣ် ဆ့ၣ်နီၤကနၣ်ဝဲအသရၣ်ဒီးအပၢ်ဒိၣ်သ့ၣ်တဖၣ်န့ၣ် တၢ်တဲပၠးဘၣ်ဃးလၢတၢ်ကတိၤလၢအခီပညီ, တၢ်တဲအီၤန့ၣ် ကဲ တၢ်တဲအီၤပၢ်ဒီး မ့ၢ်ဘၣ်ဃးလၢကပိာ်ထးတဖၣ်န့ၣ် ဒ်သိးနကမၤဟးဂီၤက့ၤအီၤ ဒ်သိးနကမၤပျၢ်က့ၤအီၤန့ၣ် နကဘၣ်သူအီၤလၢ ဘၣ်ဃးလၢထံသးဖှံဒီးထံသးအၢ, မ့မ့ၢ်ဒီးထံသးဖှံဒီးထံသးအၢမးဒီး နမၤဟးဂီၤက့ၤအီၤ နမၤပျၢ်က့ၤအီၤကန့ၢ်လီၤ. အဃိန့ၣ် တမံၤဂ့ၤတမံၤဒီးပၢ်တဲ, အံၤဒ်ပၢ်ဒုးတၢ်ဆၢကတီၢ်တအိၣ်လၢၤဘၣ်, ပၢ်ကက့ၤဆိဘၣ်စၢၤ. တဘျီန့ၣ် အပၢ်ဖးဒိၣ် အဖုဖးဒိၣ် အသရၣ်ဖးဒိၣ်သ့ၣ်တဖၣ်န့ၣ် တၢ်တဲတဖျၢၣ်ဖိန့ၣ်လီၤမၢ်နၤ. တုၤလၢလီၤမၢ်န့ၣ် တဲသရၣ်မီၤထၣ်န့ၣ် ဆ့ၣ်နီၤဆိကမိၣ်ထီၣ်ယၢ်ခီ ယၢ်ခီ ယၢ်ခီ ဝဲတဲဒီး ထံသးဖှံဒီးထံသး အဝဲဒၣ်ထံသးဖှံဒီးထံသးအၢ, ထံသးဖှံဒီးထံသးအၢ, ထံသးဖှံဒ်တမ့ၢ်ဒ်သိးလၢပှၤအီသံးထံဂၤန့ၣ်မ့ၢ်ဘၣ်. တဘျီန့ၣ် သရၣ်မီၤထၣ်န့ၣ် တဖျၢၣ်ဖိန့ၣ် တၢ်တဲအတီၢ်လီၤဒီးမံနၤ, မံ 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 မ့ၢ်တဲလီၤဖုန့ၣ် မုၢ်ဝါထီၣ်ကဒီးတဂီၤနၤ. ပှၤမုၢ်ဝါထီၣ်ကဒီးတဂီၤန့ၣ် မ့ၢ်ဘၣ်ဃးလၢပကတဲမးဖးလၢၢ်ထံရၤ ဖးဘၢကီၢ်ရၤဒီး နီၢ်မုၢ်ဃံတဂၤ, မ့မ့ၢ်နီၢ်မုၢ်ဃံဒီး ပှၤထံၣ်လၢပိာ်ခွါဒီး တနီၤနီၤပှၤကိးလၢကၠီဃံ ကၠီဃံ. တဘျီန့ၣ် အဝဲသ့ၣ်သၢန့ၣ် ကတဲာ်ကတီၤသးဝံၤလီၤဒီး လၢပှၤကျါန့ၣ်ဒ်တၢ်တဲဒၣ် မ့ၢ်ဘၣ်ဃးကၠီကလံၤမုၢ်ဒီး အဝဲဒၣ်ဖးတီသူဒီး ခံဂၤန့ၣ်န့ၣ် ကလဲၤပၠးဝဲခံယဲလီၤ. ခဲလၢာ်ခဲဆ့န့ၣ် အိၣ်ဒၣ်ယဲၢ်ဂၤ. တဘျီန့ၣ် သရၣ်မီၤထၣ်ဒီးပှၤဟံၣ်ဖိဃီဖိန့ၣ် ဟဲထီၣ်ဆှၢလၢသုသ့ၣ်လၢဟံၣ်မဲာ်ညါန့ၣ်လီၤ. တဘျီန့ၣ် မ့ၢ်ဘၣ်ဃးလၢနီၢ်ဂ့ၤန့ၣ် အဝဲစုၣ်ဝဲဒၣ်မ့ၢ်ဘၣ်ဃးလၢဖးကမၣ်တဘ့ၣ်န့ၣ် စုၣ်ကၠီဝဲမၤကၠီဝဲမူမူနီၢ်နီၢ် ဟ့ၣ်လီၤဝဲဖးဘၢကီၢ်န့ၣ် ဖးဘၢကီၢ်န့ၣ် ဘံထီၣ်ဖဲကိာ်ဘိလိၤန့ၣ် လဲၤထီၣ်ဝဲဃဲ. မ့မ့ၢ်လၢသရၣ်မီၤထၣ်န့ၣ် ကိးဃီၤဒၣ်ဖးဘၢကီၢ်န့ၣ် တၢ်တဲအီၤဟဲလၢဘျးဖိ ဟဲလၢဘျးဖိန့ၣ် တဲခူသူၣ်ဝဲနံၤနူနံၤနူတဖျၢၣ်ဖိန့ၣ် ဖးဘၢကီၢ်န့ၣ် ကျဲးကျးခိၣ်ကျဲးကျဲး. တဘျီန့ၣ်န့ၣ် တဲပၠးဘၣ်ဃးလၢကမၤပျၢ်ဝဲကပိာ်တၢ်အူတၢ်ပီတၢ်တခါန့ၣ်နီၤ. တဘျီတဲပၠးဝဲပှၤလၢဝဲလွံၢ်ဂၤယဲၢ်န့ၣ်ဝံၤလီၤဒီး ပှၤနၤ မ့ၢ်ဘၣ်ဃးလၢဖးလၢၢ်ထံန့ၣ် ကွၢ်ထီၣ်ဝဲအမိၢ် အဝဲဒၣ်အဖံအဖုမဲာ်သၣ်ဒီး အဖံဒီးအဖါတံၢ်ဒီးအပၢ်မဲာ်သၣ်န့ၣ် ကဲတၢ်တဲအီၤပၢ်ဧၢ, ကဖျီဆိဒီးတပဲာ်နီၤ. တဘျီဒီးမ့ၢ်ဘၣ်ဃးလၢ သရၣ်မီၤထၣ်န့ၣ်တချုးပှၤက့ၤတဘၣ်န့ၣ် သရၣ်မီၤထၣ်န့ၣ် ကွၢ်ဝဲနီၢ်မုၢ်ဃံမဲာ်သၣ်န့ၣ် ကဲတၢ်တဲအီၤဖိဒိၣ်, မ့မ့ၢ်လၢနၤတဂၤန့ၣ် တံၤတဲ တဘၣ်လိၣ်သူၣ်ကိၢ်သးဂီၤတဂ့ၤ, တၢ်လၢဟီၣ်ခိၣ်ချၢန့ၣ် တၢ်တမံၤလၢ်လၢ်လၢမ့ၢ်ကဲဒၣ်ပတၢ်န့ၣ် ပတဘၣ်လိၣ်လူၤဃိလူၤပျၢ်လူၤန့ၢ်ဆူၣ်ယဲန့ၣ်ဘၣ်. ဘၣ်မနုၤနဒ့လူၤန့ၣ် အဝဲန့ၣ်ဒ့ယံာ်ထီၣ်, နဒ့လူၤန့ၣ်ဒ့ယံာ်ထီၣ်လီၤ. အဃိန့ၣ် တၢ်တမံၤလၢ်လၢ်လၢ တၢ်လုၢ်ဒိၣ်ပှ့ၤဒိၣ်ဂ့ၤ တၢ်တလုၢ်ဒိၣ်ပှ့ၤဒိၣ်ဘၣ်သ့ၣ်မ့ၢ်ဂ့ၤန့ၣ် မ့မ့ၢ်ဘၣ်ဖုးပတၢ်နီၢ်ကီၢ်ကီၢ်န့ၣ် ပတဘၣ်လိၣ်လူၤဘၣ် တၢ်တဲအီၤဖိဒိၣ်မုၣ်. ဘၣ်မနုၤမ့မ့ၢ်ဒၣ်ပတၢ်နီၢ်ကီၢ်ကီၢ်န့ၣ် နအိၣ်ဒံးကျိၤဒံးကျါန့ၣ် အဝဲဟဲဒၣ်လၢနအိၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် က့ၤအိၣ်ဆိဘၣ်စၢၤလၢနတၢ်အိၣ်တၢ်ဆိးအလီၢ်န့ၣ် တၢ်တဲအီၤနၣ်ရံၣ်ဆၢကတီၢ်မ့ၢ်တုၤန့ၣ် လၢနတၢ်ဟဲဝံလီၤဘၣ်လီၤကၠီၤန့ၣ် နန့ၢ်ဘၣ်တၢ်တၢ်လီၤ တၢ်တဲအီၤ. ဒီးတၢ်တဲဖါတံၢ်ဧၢ တၢ်ဘျုးတၢ်ဖှိၣ်ဒိၣ်မးလီၤ လၢနသိၣ်နသီယၤန့ၣ်. တဘျီန့ၣ်တၢ်တဲဒၣ် မ့မ့ၢ်လၢသရၣ်မီၤထၣ်န့ၣ် ထုးဒီးတၢ်လၢအဝဲအထၢၣ်ပူၤန့ၣ် ထုးဒီးပနဲဃီၣ်တဘိနၤဧၢ. ထုးဒီးပနဲဃီၣ်တဘိန့ၣ် ကွၢ်ဃီၤဖးလၢၢ်ထံမဲာ်သၣ်န့ၣ် ကဲတၢ်တဲအီၤဖိဒိၣ်, အအံၤန့ၣ် ပနဲဃီၣ်တဘိန့ၣ် လဲၤကၠီၤဃုာ်တံၤတဲ, နမ့ၢ်လီၤဘၣ်တၢ်ကီတၢ်ခဲတဘျီလၢ်လၢ်ဒ်သိးလၢမုၢ်နၤတၢ်ခံးန့ၣ် နဒွဲၣ်ဒီးပနဲဃီၣ်တဘိအံၤဒီး ယဆိကမိၣ်လၢကမၤစၢၤနၤဒီဒူၣ်ညါ တၢ်တဲအီၤ. မ့ၢ်ဒီးတၢ်တဲအီၤဖါတံၢ်တၢ်ဘျုးတၢ်ဘျုး, တဲကတၢၢ်န့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် ပှၤထွဲဒီးခီၣ်ဒီးဖျီဝဲန့ၣ်နၤ. မ့မ့ၢ်လၢဖးဘၢကီၢ်ဒီးတချုးထွဲတဘၣ်န့ၣ် တၢ်တဲဝဲဒၣ် အဝဲက့ၤထီၣ်လၢသရၣ်မီၤထၣ်ဟံၣ်ပူၤန့ၣ် လဲၤဝဲနုာ်ဖဲဖၣ်ကပူၤန့ၣ် က့ၤဟံးန့ၢ်ဘၣ်ဃးလၢပသၢဂီၤသီၣ်ဒီး မ့ၢ်ပှဲၤဖျၢၣ်ပှဲၤဖျၢၣ်သ့ၣ်ညါဘၣ်. ကမၤဝဲကလဲၤကလီတဲာ်ပျီနၤ, ပူၤနီၣ်ဖဲထၢၣ်ပူၤန့ၣ် အဝဲဖျီ လဲၤဝဲတဖှဲန့ၣ်လဲၤ လဲၤလဲၤမ့ၢ်တဲလၢပူၤန့ၣ် တလၢထီၣ်က့ၤဝဲသရၣ်ကၠီၤထ့ဒူသဝီန့ၣ် ထီၣ်ဝဲဒၣ်ဖဲပှၢ်ပူၤန့ၣ်, တဘျီန့ၣ်လဲၤ လဲၤဒီဒီနံၤမူထူလံနၤ, ပှၢ်မူထူမူကဃဲလီၤလၢနၤ, ဝဲနၤတၢ်တဲဒၣ်လဲၤတၢ်န့ၣ် ပှၢ်ဖးဒိၣ်တဘ့ၣ်န့ၣ် တၢ်တဲလဲၤဃုကွံာ်ဝဲဒီးတဘၣ်ထီၣ်ထီၣ်လၢၤဘၣ်နၤ, လဲၤဖျဲၣ်လဲၣ်န့ၣ်လဲၤတဘၣ်ဘၣ်. တဘျီန့ၣ်တၢ်တဲ မ့မ့ၢ်ဖးတီသူဒီးကွၢ်အီၤဖးလၢၢ်ထံန့ၣ် ဖးလၢၢ်ထံတၢ်လဲၤတၢ်မဲာ်ညါ, ဖဲလဲၣ်တၢ်တဲအီၤခွါလၢၢ်ထံ, ဒီးတၢ်အံၤန့ၣ် ဟဲက့ၤကမၣ်ကျဲဒ်မ့ၢ်ဝဲလဲၣ်, ဒီးနတဲမုၢ်နဟဲက့ၤဒီးတၢ်တဘိအံၤဒီး နဟဲက့ၤ နဟဲဒီးတပဲာ်ဒီးတၢ် နဟးဝ့ၤဝီၤဟးဝ့ၤဝီၤဒီးဟဲက့ၤဘၣ်လီၢ်လီၤ, နဟးဝ့ၤဝီၤဒီးဟးဝ့ၤဝီၤ နဟဲက့ၤဘၣ်လီၢ်လီၤဒီးဖဲလဲၣ်တၢ်အံၤ, ကၠီကလံၤမုၢ်တၢ်တဲအၢဒီးကၠီ, တၢ်မ့ၢ်နဟဲဒီးတၢ်အံၤ မ့ၢ်ဘၣ်ထီၣ်တဘိဃီယၤနၤ, တဘျီဒီးဖးဘူၣ်ကိးကွၢ်ဝဲဒၣ်ကလံၤကျါ, တၢ်တဘိဒ်တၢ်တဘိအံၤလဲၣ်, ပဟဲက့ၤန့ၣ်တၢ်တဘိအံၤလီၤ. တၢ်မနုၤလၢပဟဲကဒါဒီးအဝဲကဲထီၣ်သးလၢပှၤကဲတဲာ်ဘၣ်ဘၣ်လဲၣ်နၤ. နီၢ်မုၣ်ဃံကွၢ်ဃုာ်ဒီး အၢ ဒီးတၢ်တဲအီၤခွါသ့ၣ်ကၠီသ့ၣ်, ပဟဲက့ၤဒ်တၢ်တဘိအံၤ ပကွၢ်နီၣ်ဘၣ်ဖဲတကပၤန့ၣ်, ဒီးတၢ်မလီၤတိၢ်လီၤဆီဒီး ဒီးပလဲၤဖျဲၣ်လဲၣ်ဒီး ပဟဲက့ၤတရံးဘၣ်ဖဲတကပၤအံၤန့ၣ် တယာ်တဘၣ်အံၤလဲၣ်တဲဝဲ. တဘျီန့ၣ် ဖးလၢၢ်ထံန့ၣ်ဝၤလီၤခိၣ်ကြဲ ကြဲကြဲ ဖးလၢၢ်ထံန့ၣ် တၢ်လီၤကမုာ်ကမၣ်အံၤနၤ. ဘၣ်မနုၤအဝဲဟဲက့ၤခါန့ၣ် ဟဲက့ၤညီညီကၢ်က့ၤ, ခီဖျိလၢအဝဲဟဲက့ၤခါန့ၣ် ဘၣ်ဃးလၢဖုသးပှၢ်ကီၢ်ကစၢ်ဖဲခိးတၢ်တၢ်သွၣ်ခိၣ်တၢ်န့ၣ် အဝဲပျၢ်ဝဲဒၣ်အသ့ၣ်သ့ၣ်ခံဂၤသၢဂၤန့ၣ်ဒီး တၢ်ပျၢ်အဃိဒီးဟဲက့ၤဝဲဘၣ်လီၤ. ဘၣ်မနုၤအဃိလဲၣ် ဖုသးပှၢ်တၢ်န့ၣ် ဒွးလၢတၢ်ခံဂၤသၢဂၤမ့ၢ်က့ၤန့ၣ်က့ၤဒၣ်ဝဲ, ဆိကမိၣ်လၢတၢ်တဟဲက့ၤဒါလီၢ်ခံလၢၤဘၣ်. ခံမံၤတမံၤန့ၣ် သရၣ်ကၠီၤထ့သုးမုၢ်သကိးမ့ၢ်တအိၣ်လၢအခိၣ်အဃၢၤဘၣ်ဒီး ကဘၣ်အိၣ်သယုၢ်သညိ ဒီးကဘၣ်လီၤဒိသံဒီးခဲန့ၣ် ဒ်လဲၣ်ဒ်လဲၣ်ဒီးကဘၣ်လၢာ်လီၤ. တဘၣ်လိၣ်ဒုးလီၤတၢ်ဆၢကတီၢ်ဘၣ် ဒွးဝဲကန့ၣ်. တၢ်မၤလၢဖးလၢၢ်ထံန့ၣ် ပှၢ်ဒီးဖးဘူၣ်ကိးလၢနီၢ်မုၣ်ဃံန့ၣ် လီၤမုာ်ကမၣ်အံၤနၤ, ကျၢၤဒ်ဟဲက့ၤတၢ်တဘိအံၤယဲ, တၢ်မၤလဲၤဖဲလဲၣ်လၢာ်လၢာ်ဒီးဟဲက့ၤလီၢ်လီၤ လဲၤဖဲလဲၣ်လၢာ်လၢာ်ဒီးဟဲက့ၤလီၢ်လီၢ်နၤဧၢ. တဘျီန့ၣ် အါ, ဖးတီၢ်သူတၢ်တဲအီၤဖဲလဲၣ်ခွါခွါ, နတၢ်ဒုးကျဲကမၣ်လၢၤဒီး မ့ၢ်ဒီးတၢ်တဘိပၠးလဲၣ် တၢ်တဲအီၤ. ဒီးဖးလၢၢ်ထံအီၤဒုး တၢ်တဲအီၤကျဲတဘိအံၤယဲခွါ, ဟဲက့ၤဖဲတတီၤဖိအံၤဒုး သးကွၢ်နီၣ်ဘၣ်ဝဲတၢ်လီၢ်တတီၤအံၤလီၤ. လၢခံဂၤန့ၣ်ကသ့ၣ်ကွၢ်နီၣ်ဘၣ်လီၤဒီး ပကလံၣ်ထီၣ်ကလဲၣ်. တၢ်မၤလီၤကမၢကမၣ်တမံၤလၢ ဒီးပဟဲဒၣ်တဝီညါအံၤဒုး ဒ်သိးလၢပလဲၤဖဲလဲၣ်ပဟဲက့ၤဘၣ်လီၢ်လီၤ, ပလဲၤဖဲလဲၣ်ဟဲက့ၤဘၣ်လီၢ်လီၤနၤ. တဘျီဒီး မ့ၢ်ဘၣ်ဃးလၢဖးတီၢ်သူတၢ်တဲအီၤ, မ့ၢ်ဒ်လဲၣ်ဒီး မ့ၢ်တၢ်မၤကဒါဒီးပမဲာ်သၣ်ဟီဧါ, ထံကစၢ်ကီၢ်ကစၢ်ဂဲၤဘၣ်ဒီးမ့ၢ်ဝဲလဲၣ်နၤ. ဒီးမ့မ့ၢ်လၢပကတဲမး ဖးလၢၢ်ထံတၢ်တဲအီၤ, တၢ်ကဂဲၤဝဲယလီၤသ့, ထံကစၢ်ကီၢ်ကစၢ်ပှၢ်ကၠိကမီၤဆူၣ်ဒီးမး တၢ်တဲအီၤခွါဧၢ. တဘျီဒီးကၠီကလံၤမုၢ်တၢ်တဲအီၤမ့ၢ်န့ၣ်ကၠီ, မ့ၢ်ပကမၤက့ၤကလီၤ, ပလဲၤနာ်က့သ့ၣ်တဖျိးနီၢ်ကၠိၣ်ဒီး ပလဲၤလဲၤပလဲၤဟဲက့ၤဘၣ်လီၢ်လီၤ, လဲၤဘၣ်လဲၤလဲၤဟဲက့ၤဘၣ်လီၢ်လီၤ နတၢ်မၤယလဲၣ်. သ့ၣ်ညါဒ်လဲၣ်ဒ်လဲၣ်ဒီး ဘၣ်ဃုကျဲလၢအဂုၤအဂၤတဘိဘိသးတဲဝဲ. ပှၢ်တဘျီန့ၣ် အဝဲသ့ၣ်န့ၣ် ဆၢထၢၣ်တဲပီၣ်တၢၣ်ပီလီၤန့ၣ် ဆိကမိၣ်ဒီးဖံဧါဝဲန့ၣ် ပှၢ်ဖးဘိကီးန့ၣ် ခိၣ်နူာ်ပီၣ်လံနၤ, ဟၢတဲဝဲ ကၠီ, ခွါ, သးခိၣ်နူာ်ပီၣ်လံ သးခိၣ်နူာ်ပီၣ်လံတဲဝဲ. နဝၤကွၢ်အီၤဖဲလဲၣ် တၢ်တဲအီၤဘိကီး နခိၣ်နူာ်ပီၣ်ဒီးမတၤဒ်လဲၣ်. အါ တဲဝဲဒၣ်အိၣ်ခိးခိးတဲဝဲ. တဲကတၢၢ်န့ၣ် ဖးဘိကီးန့ၣ် ဘူးလီၤတၢ်လၢအထၢၣ်ပူၤန့ၣ် ထုးထီၣ်ဝဲမွေးဒဲးဖဲန့ၣ်တစှီၤယံၤ, ထုးထီၣ်မွေးဒဲးဖဲန့ၣ်တစှီၤန့ၣ် ဘၣ်ဒီးကဟဲကၠီၤပၣ်ဃုာ်ဝဲနၤဧၢ, တၢ်မၤဝဲတတဲဖျါခဲလၢာ်ဘၣ်. တဘျီန့ၣ် အဝဲဒွဲၣ်ထီၣ်မွေးဒဲးဃဲ, ဒွဲၣ်ထီၣ်မွေးဒဲးန့ၣ် အဝဲဆ့ၣ်နီၤချံးလီၤခီၣ်တဂၤ, တဂၤဖးဘိကီးဆ့ၣ်နီၤချံးလီၤခီၣ်လီၤဒီး ပှၤဂုၤပှၤဂၤထံၣ်အီၤဒီး ဆ့ၣ်နီၤချံးလီၤခီၣ်ယံၤနၤဧၢ. တဘျီန့ၣ် ဖးဘိကီးန့ၣ် ထုကဖၣ်သးကမ့ၢ်ထီၣ်တၢ်လံ, ကဲ, တၢ်ထံတၢ်တီကစၢ်, ကစၢၢ်ကလိကစၢ်, တၢ်ဂ့ၤတၢ်ဝါကစၢ်သ့ၣ်ဧၢ, တၢ်သူတၢ်ပှီၤကစၢ်, ခါခါအံၤန့ၣ် မ့ၢ်ဘၣ်ဃးလၢ သရၣ်ကၠီၤထ့, သရၣ်ကၠီၤထ့သးကၠီၤထ့န့ၣ် ခါခါဒ်လီၤဘၣ်တၢ်ကီတၢ်ခဲ, ဒ်သိးလၢပလဲၤလူၤအီၤ ပလဲၤမၤစၢၤအီၤ ဒ်သိးမ့ၢ်ကပူၤဖျဲးအဂီၢ် ပလဲၤဃုအီၤကဘၣ်အဂီၢ်န့ၣ် ဝံသးစူၤဒ့နဲၣ်ဝဲဝဲကျဲတထံၣ် တၢ်မၤန့ၣ်ဒ်သိးလၢ ပလဲၤမၤစၢၤမ့ၢ်တသ့ဘၣ် ပလဲၤဃုက့ၤမ့ၢ်တဘၣ်ဂီၢ်ဖီဒိလီၤန့ၣ် တဘၣ်လိၣ်နဲၣ်ပကျဲဘၣ်. ထုကဖၣ်သးကမ့ၢ်ယၤဖိန့ၣ် ဒ်သိးဒီးတၢ်ထံတၢ်တီကစၢ်လၢကနၣ်ကလုၢ်ကနၤဧၢ, မ့မ့ၢ်လၢပှၤအိၣ်ဖဲအခိၣ်အဃၢၤသၢဂၤလွံၢ်ဂၤန့ၣ်ဒ်န့ၣ် ကွၢ်သးမဲာ်သၣ်ကျ့ၤကျါ ဒီးဖးဘိကီးဒီး တနီၤနီၤလၢပှၤလိၣ်ဘၣ်သရၣ်ကၠီၤထ့တၢ်မၤစၢၤန့ၣ် ပှၤဒွဲၣ်ထီၣ်မွေးဒဲးန့ၣ် သရၣ်မၤကၠီၤထ့မၤစၢၤ, တၢ်မၤဝဲက့ၤဒွဲၣ်ထီၣ်မွေးဒဲးလၢကလဲၤဃုဝဲသရၣ်ကၠီၤထ့န့ၣ် မ့ၢ်ဝဲဒၣ်တၢ်ယဲဧါ. ဆိကမိၣ်ဒီးဖၠၣ်ဖိန့ၣ် ကလံၤအူထီၣ်ဃူန့ၣ် မွေးဒဲးန့ၣ် အတၢ်ခုၣ်ဝဲလၢယံၤနၤ, တၢ်ခုၣ်ဝဲလၢယံၤလီၤဒီး ပှၤဖးဘိကီးန့ၣ် တၢ်တဲကဲ ကၠီခွါ ဒ်လဲၣ်ဒ်လဲၣ်ဒ် ပျီထီၣ်တၢ်တဲ တဲကတၢၢ်န့ၣ် အဝဲလဲၤပျးဝဲမွေးဒဲးခံန့ၣ်, မွေးဒဲးကမူၣ်ခံန့ၣ် ခုၣ်မး တဘျီန့ၣ် ဝဲသ့ၣ်သ့ၣ်လွဲၢ်န့ၣ် ပျးဖးဘိကီးခံန့ၣ် လွဲၢ်တလွဲၢ် လွဲၢ်တလွဲၢ် လွဲၢ်တလွဲၢ်နၤ, ပှၤတၢ်တွဲလွဲၢ် လွဲၢ်လွဲၢ်လွဲၢ်တၢ်ဘၣ်စၢၤန့ၣ် ပှၤတၢ်ခိၣ်တၢ်ဃၢၤဒ်တၢ်တွဲ ဒ်သိးလၢသ့ၣ်ဖိဝၣ်ဖိဒီး ပျီလၢန့ၣ်တထံၣ်ထံၣ် လၢတထံၣ်ထံၣ် တဲဖိဆီန့ၣ် ဝၣ်လီၤဒီးလၢပှၢ်မုၢ်သီထိပှၢ်ဖးဒိၣ်ဘ့ၣ်န့ၣ်အကိပူၤလံ. တၢ်မၤဒီး ဘၣ်ဃးလၢမွေးဒဲးပလုၢ်န့ၣ် တၢ်လဲၤလိာ်လီၤဒီး ဘၣ်လဲၤလိာ်ပျးဝဲခံလဲၤလိာ်န့ၣ် တဘျီန့ၣ်လွဲၢ် လွဲၢ်လွဲၢ်မုၢ်ဃ့ၢ်လီၤပာ်ထီၣ်လံ. ယၤဖိန့ၣ်မွေးဒဲးန့ၣ် အတၢ်လၢာ်န့ၢ်အီၤနၤ, တၢ်လၢာ်န့ၢ်အီၤဘျီဒီး တၢ်ခုၣ်သ့ၣ်မတၤန့ၣ် လီၤမၢ်ညါက့ၤ ဖးဘိကီးတဲဒီးဝဲဒၣ်ဝံၤတၢ်ဒီးလံဧါဒီး တဘျီဒီး ဖးလၢထံတၢ်တဲအီၤဝံၤတၢ်ယလီၤပူၤဒီး ဒီးနကွၢ်မးဝဲဒၣ်မွေးဒဲးခါအဝဲလၢာ်လံဒီး အခုၣ်ဟဲတုၤဖဲဒီးမွေးဒဲးလၢာ်လီၤမၤဘၣ် ဒီးဘၣ်လဲၤဒီးဖဲလဲၣ်တကပၤလဲၣ်နၤ. ဖးလၢဝဲမ့ၢ်ဘၣ်ဃးလၢကၠီကလံၤမုၢ်တၢ်တဲအီၤအၢဒီး တၢ်တဲအီၤခွါကၠီသ့ၣ် မၤက့ၤလီၤမ့ၢ်န့ၣ် ခါခါဒီးမုၢ်ဃ့ၢ်လီၤဖးထီလံဒီး မ့မ့ၢ်လၢအဝဲဒၣ်ဖးတီသူကွၢ်ကဲကဲကဲ ဒ်လဲၣ်ဒ်လဲၣ်တဲအါတဲစှၤ တၢ်တဲအီၤခွါ နကွၢ်လၢမုၢ်ဒီး အိၣ်ဒီးကလၢကလီနုာ်လီၤ. ခါခါဒီးပှၢ်နကွၢ်ဒီးလၢပှၢ်ခိၣ်အဃၢၤဒီး ဝ့ၢ်ဒီးပှၢ်မုၢ်သီထိ ခဲနဲသ့ၣ်ဒိၣ်ကျိၤသွါလဲၤလဲၤနၤ. အဒ့မုၢ်ဒီးပတုာ်ဖဲဒီး ပတုာ်ထီၣ်ဝဲ, ခံမံၤတမံၤဒ်မုၢ်ဃ့ၢ်လီၤဖးထီယဲ ပကဘၣ်ဃုဆိဝဲဒီးတၢ်အိၣ်ဆူၣ်အလီၢ်အကျဲလီၤ, မ့ၢ်တၢ်နးနးအဂီၢ်န့ၣ် ပကဘၣ်ဆးလီၤလီၤဆးလီၤကျဲ, မ့ၢ်မတၤဒုကဟဲဂ့ၤအီၤ မတၤဒုကဟဲဂ့ၤဝဲ ပတသ့ၣ်ညါဘၣ်တၢ်တဲအီၤ, အီဒီး တဘျီန့ၣ် အဝဲသ့ၣ်တဖၣ်န့ၣ် ဟးလူၤစၢ်ကွၢ်ဒီးဖဲတၢ်ခိၣ်တၢ်ဃၢၤတဖျၢၣ်ဖိန့ၣ် တိၢ်လီၤဝဲတၢ်လီၢ်လီၤပျီဖိဖဲန့ၣ်တကွဲးဖိ, တအ့ၣ်ဘၣ်တလဲဘၣ်န့ၣ်သ့ တဘျီန့ၣ် တၢ်ဒ်အဝဲသ့ၣ်န့ၣ် ဃုပာ်ဝဲသ့ၣ်မုၢ်ဝါဘိလံ, ဃုပာ်ဝဲသ့ၣ်မုၢ်ဝါဘိန့ၣ် ဟဲက့ၤစၢၤပာ်ပူအါထီၣ်, ဟဲက့ၤစၢၤပာ်ပူအါထီၣ်နၤဧၢ, ပှၤမ့မ့ၢ်လၢဖးလၢထံဒ်ခါခါဒီး ပမ့ၢ်တဲတၢ်ကတိၤလၢာ်ဒီး ကဲတၢ်ခိတၢ်နၢ်နၤဧၢ, တၢ်အူတၢ်ပီဒီးလၢပှၤအါဂၤအကျါဒီး ဖးန့ၢ်လၢကတၢၢ်ယံၤလီၤ. တဘျီန့ၣ် အဝဲဃုာ်ထီၣ်ဝဲလွံၢ်ဝါန့ၣ် ကွၢ်ကဝီၤလီၤဝဲလွံၢ်ကွီၤဒ်သိးတၢ်အူတၢ်ပီန့ၣ် ကွၢ်ကဝီၤလီၤဝဲဖးလဲၢ်နၤလွံၢ်နၢၣ်န့ၣ်, လၢအဝဲသ့ၣ်ယဲၢ်န့ၣ် အိၣ်ဝဲကလံၤကလၢအဂီၢ်န့ၣ် အဝဲရိးပၠးတၢ်အူတၢ်ပီန့ၣ် နံၤနူ နံၤနူနံၤနူန့ၣ် တဖျၢၣ်ဖိန့ၣ် ကဝီၤလီၤဝဲဒၣ်ဝံၤနၤ, တုၤလၢကဝီၤလီၤဝဲဒၣ်ဝံၤလီၤဒ်န့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဖဲလွံၢ်ကွီၤပူၤ တၢ်ဒီသဒၢကွီၤပူၤန့ၣ်, တဘျီန့ၣ် အဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူ အီၣ်ဝဲဒၣ်တၢ်အီၣ်တၢ်အီဒီး တဂၤတစဲးဖိတမံၤဖိ အီဆူၣ်ဒီးသးအီဆူၣ်ဒီးဂ့ၢ်ဘၣ် တဘျီန့ၣ် ပှၢ်အဝဲသ့ၣ်တဖၣ်န့ၣ် မံတန့ၢ်ဂဲၤတန့ၢ်ဘၣ် သူၣ်ကိၢ်သးဝးနၤ, သူၣ်ကိၢ်သးဂီၤဒီးဝဲသရၣ်ကၠီၤထ့အဂီၢ်ဒီး မ့ၢ်အိၣ်ဒီးဝဲလီၢ်ခံဒီး မ့ၢ်မၤဒီးဝဲဖိစၢ်ကလဲၣ် သးကၠီၤထ့တဂၤ, ဖးဘိးကီးန့ၣ် ဖးတၢ်ကိၢ်တၢ်ဂီၤဒီး ဖးအါညါက့ၤ, တဘျီန့ၣ် အိၣ် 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 အိၣ်န့ၣ် နၣ်ရံၣ်ဆၢကတီၢ်န့ၣ်လဲၣ် တရံးအသးတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, ဖဲန့ၣ်ကဘၣ်လၢ 8 နၣ်ရံၣ် 9 နၣ်ရံၣ် ဘူးထီၣ်လၢအနၣ်ရံၣ် 10 န့ၣ်, ဝဲတၢ်လီၤတိၢ်လီၤဆီကဲထီၣ်သးလံနၤဧၢ, မ့ၢ်ဘၣ်ဃးလၢပကတဲမး တၢ်ဖိလံၤဖိဃၢ်တကံဖိဒွဲၣ်ဖိန့ၣ် ဖဲမုၢ်ဘၣ်လီၤန့ၣ် ကိးသီၣ်ရ့ ရ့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 , ခါခါန့ၣ် တၢ်အိၣ်မးညါဘှ့ၣ်ပြးလၢနၤ တၢ်တသီၣ်တၢ်တသဲ, မ့ၢ်လၢပှၤဂုၤပှၤဂ့ၤဒီးအီၣ်ဘၣ်, တၢ်မ့ၢ်လၢကၠီကလံၤမုၢ်ဒီး တၢ်လဲၤခီဖျိကန့ၣ်တအိၣ်ဘၣ်န့ၣ်, ပှၤကွၢ်တယၤတၢ်ခိၣ်တၢ်ခံဘၣ်န့ၣ် တဘျီဒီးဖးလၢထံန့ၣ် တဲကဲ ပုၢ်သ့ၣ်ဝဲၢ်သ့ၣ် ခွါသ့ၣ်, ဒ်လဲၣ်ဒ်လဲၣ်ဂ့ၤန့ၣ် အိၣ်လၢတၢ်ပျီသူၣ်ပျီသးနီၤ, အံၤဒ်တၢ်လီၤတိၢ်လီၤဆီဒီးကဲထီၣ်သးလံ ကၠီကလံၤမုၢ်တၢ်တဲအီၤဖဲလဲၣ် ကၠီလဲၣ်ထံ, မတၤဒုလီၤတိၢ်လီၤဆီလီၤတဝဲ, တၢ်တဲအီၤကနၣ်မ့ၢ်ထံ တၢ်တဲအီၤ ကၠီတဲ နတပာ်သူၣ်ပာ်သးယၤ, ဖဲမုၢ်ဘၣ်လီၤန့ၣ် ဒွဲၣ်ဖိတကံဖိ ဒ်သိးလၢတၢ်ဖိလံၤဖိဃၢ်လၢမုၢ်နၤတၢ်ခံးန့ၣ် အကိးသီၣ်ဒံး အပှ့ၤသီၣ်ဒံး, ခါခါန့ၣ် တၢ်မၤဘှ့ၣ်ယုၢ် တၢ်တသီၣ်တသဲဘၣ်, ပၢၢ်တုၤလၢဆၣ်ဖိကီၢ်ဖိလၢမုၢ်နၤတၢ်ခံးသ့ၣ်မ့ၢ်တသီၣ်တသဲဘၣ်န့ၣ် အဝဲသ့ၣ်သ့ၣ်န့ၣ် ပလၢၢ်ဘၣ်ဒ်သိးလၢတၢ်ဒူတၢ်ကိၤတၢ်အၢတၢ်သီအကၠိမးဒီး အဝဲသ့ၣ်သ့ၣ်န့ၣ် ပှၤတဲပီၢ်ကတၢၢ်လဲၣ်, လၢတဘူးတယံၤလၢတၢ်ခိၣ်တၢ်ဃၢၤန့ၣ် နၢ်အီၣ်ထီၣ်လၢပှၤသီၣ်တဘီသီၣ်ဘၣ်ဒိကလုၢ်နၤဧၢ, ပှၤတဘျီန့ၣ် အဝဲသ့ၣ်န့ၣ် ကၠီထံသနၢၣ်, ကၠီကလံၤမုၢ်န့ၣ် ကနၣ်ထံအီၤဘၣ်ဒီး မ့ၢ်မ့ၢ်မ့ၢ်, မ့ၢ်န့ၣ်ဒၣ်, ဖဲမုၢ်ဘၣ်လီၤန့ၣ် တၢ်ဖိလံၤဖိဃၢ်ပှ့ၤသီၣ်ဒံးဒီး ခါခါတၢ်မၤဘှ့ၣ်ပြးကျါဒီး တဘျီဒီးမ့ၢ်ဘၣ်ဃးလၢ ပကတဲမး ဖးတီသူဝဲဒီးကွၢ်ဝဲဖးလၢထံမ့ၢ်သးန့ၣ် ကဲတၢ်တဲအီၤခွါ, မ့ၢ်ကမၤက့ၤလီၤတဝဲဒၣ်, မၤကလဲၣ်မၤကလီဒီး တဲတဘၣ်ဒံးဘၣ်ဒီး မုၢ်နၤတၢ်ခံးယဲ ပမၤတၢ်တဘၣ်တပိၤနီတမံၤဘၣ်, ခိးကွၢ်ဒီးလၢခဲမုၢ်ဆ့ၣ်ဒီးလၢ ပကဃုဒီးကျဲလၢအဂုၤအဂၤတဘိဘိဒီးလၢပကလဲၤလၢ သရၣ်ကၠီၤထ့အိၣ်န့ၣ်တဝဲဒၣ် တဘျီဒီးမ့ၢ်ဘၣ်ဃးလၢ ပကတဲမး ဖးဘၢကီးန့ၣ် ကနၣ်ထီၣ်တၢ်ဃဲဃဲ, ကိၢ်ရ့ၣ်ကိၢ်ရ့ၣ်တၢ်တဲအီၤပုၢ်သ့ၣ်ဝဲၢ်သ့ၣ်, ကနၣ်လၢတၢ်အိၣ်သးဝဲဒံးဘၣ်ဒီး ပဟဲဘူးထီၣ်လၢသးကၠီထ့ဒံး ဘူးထီၣ်ဘူးလီၤလံ ဘူးထီၣ်လၢကတုၤလံတဝဲဒၣ် ဖးတီသူတၢ်တဲအီၤ နလဲၤသ့ၣ်ညါတၢ်တဲအီၤဘၢကီး, သ့ၣ်ညါဝဲသု, ကနၣ်လၢဘီသိၣ်ကလုၢ်တဒုဒီး ပှၤကိးသီၣ်ဒ်သးဖီၣ်ကလုၢ်ဘၣ်နၤ, ဘၣ်ဝဲတနၤဃီတဒုန့ၣ်လီၤ ဘၣ်နၤဘီသိၣ်ဖးဒိၣ်တဒုန့ၣ် ဖးလၢထံတၢ်တဲအီၤ နကြီကမီၢ်ရ့ၣ်တၢ်တဲအီၤဘၢကီး, ဘီသိၣ်လၢခ့ပူၤလၢပှၢ်ပူၤဒီဒူၣ်ဒီထၢ အကလုၢ်ဒီးသီၣ်လီၤဃာ်ဒီး နလဲၤတယၤဘၣ်အံၤလဲၣ်. ဒ်ဒၣ်မၤသးလၢတၢ်တဒုန့ၣ် အကလုၢ်န့ၣ် သီၣ်လီၤပှီၤကြၢးဒိၣ်စဲးဝဲနၤ အတၢ်လီၤကူလီၤကညီၤဒိၣ်စဲးဖိ, ဘီသိၣ်ကလုၢ်ခါဃီဒီး နၢ်ဟူဒီးနၢ်ဟူဘၣ်က့ၤ တၢ်ဒုးမၤသးသီၣ်လီၤတိၢ်လီၤဆီတစဲးဖိနၤ တၢ်တဲအီၤခွါ တဘျီန့ၣ် မ့ၢ်ဘၣ်ဃးလၢပကတဲမး နီၢ်မုၢ်ဃံနီၢ်သၢတၢ်တဲအီၤအၢဒီးခွါသ့ၣ်, လၢဒ်တၢ်တဒုယသးဖီၣ်ကလုၢ်ဘၣ်ယဲတဝဲ, ဘျီဒီး ကၠီကလံၤမုၢ်ဒီး ဖးတီသူန့ၣ် ကွၢ်သးမဲာ်သၣ်ကျံၤကျါန့ၣ် ကွၢ်ဖးလၢထံမ့ၢ် ဖးလၢထံန့ၣ် ကျဲၤကိၢ်ကျဲၤကျဲၤ, တၢ်တဒုလီၤတဝဲသးဖီၣ်ကလုၢ်ဘၣ်ယဲတဝဲဒၣ်. တဘျီန့ၣ် အဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူတယၢ်ဖိန့ၣ် တၢ်တဲဝဲဒၣ် လၢအယံၤန့ၣ် တၢ်ဟဲသီၣ်ညါပြီၤပြး ပြီၤပြး ပြီၤပြး ဘူးထီၣ် ဘူးထီၣ်ဘူးထီၣ်န့ၣ် ပှ့ၤ အဝဲသ့ၣ်န့ၣ်ဖဲန့ၣ် ကၠီထံမၤသးန့ၣ် ကၠီဖိန့ၣ် ဟဲထီၣ်ဝဲဘီသိၣ်ဖးဒိၣ်ဒ်န့ၣ် ပြံဘၣ်န့ၣ် ဝဲဘီသိၣ်ဖးဒိၣ်န့ၣ် ဒိၣ်တဒိၣ်ဒ်ပှၢ်ခိၣ်သၣ်ဃံတဖျၢၣ်န့ၣ်ဒုး တလိၣ်တဲလၢၤဘၣ် ကမၤဝဲကညီခိၣ်သၣ်ဃံလၢန့ၣ် န့ၣ်တဖျၢၣ်ခံဖျၢၣ်ညါန့ၣ် လၢပျိၢ်ခိၣ်န့ၣ် ဟဲဒီးဖုသးပှၢ်တၢ်နၤ ဝဲဖုသးပှၢ်န့ၣ် မ့ၢ်သးမၤမုာ်ယုၢ်နၤ ဟဲဒၢးလၢဘီသိၣ်ဖးဒိၣ်တဒုန့ၣ် တပြံဘၣ်တကးဘၣ်လၢအခိၣ်အဃၢၤန့ၣ် မ့ၢ်တၢ်အုးဝံနၤ လၢအခိၣ်အဃၢၤန့ၣ် တဝ့ၢ်ဆၣ်ဖိကီၢ်ဖိလၢဒူဒူကိၢ်ကိၢ်ဒ်ညါတစှၤကလုာ်ဘၣ်, လီၤပျံၤလီၤဖုး ပှၢ်တဘျီန့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် ဂဲၤဆၢထၢၣ်မၤညီရီၣ်နၤ, တုၤလၢဂဲၤဆၢထၢၣ်ရီၣ်လီၤန့ၣ် တၢ်တဲပှၢ်တနံၤလၢသးချၢဃံလံနၤ, တကၠိၢ်ဖိန့ၣ် အဝဲသ့ၣ်ကွၢ်ဖုသးပှၢ်န့ၣ် ဖုသးပှၢ်န့ၣ်ညီလံ နသုသ့ၣ်တရၢၢ်မ့ၢ်သုတၢ်ပျံၤတၢ်ဖုးတအိၣ်ဒုးမ့ၢ်လဲၣ်. လၢခီၣ်ထံးခီၣ်ဘိခါဒီး ယဆိကမိၣ်သးဒီးယပျၢ်က့ၤနသုလံ. ယဆိကမိၣ်လၢသုတဟဲက့ၤလီၤဖဲသးတၢ်လီၢ်တၢ်ကျဲလၢၤဘၣ်. ဘၣ်ဆၣ်သနာ်က့န့ၣ် သုဟဲက့ၤဃုဒံးတၢ်သံဒံးမုၢ်. အဃိန့ၣ် ယပာ်အခီပညီလၢ သးတၢ်လီၢ်တၢ်ကျဲန့ၣ် ဒ်သိးလၢဃိာ်ပူၤလီၤ. မ့မ့ၢ်လၢတၢ်ချၢန့ၣ် ပပာ်ဒ်သိးလၢတၢ်ဘူၣ်တၢ်ဘါလၢဖၠၣ်လၢသရိာ်လၢန့ၣ် ဘၣ်ဆၣ်သနာ်က့န့ၣ် နသုသ့ၣ်ရၢၢ်န့ၣ် သုတအဲၣ်ဒိးလဲၤလၢကျဲမုၢ်ကျဲခုၣ် လဲၤလၢဖံးတယါ လဲၤလၢတၢ်ဘူၣ်တၢ်ဘါလၢဖၠၣ်လၢသရိာ်လၢန့ၣ်တကပၤဘၣ်. လၢဃိာ်ပူၤန့ၣ် တၢ်နးတၢ်ဖှီၣ် အိၣ်ခနဲတၢ်သူၣ်လီၤဘှံးသးလီၤဘှါ, ဘၣ်ဆၣ်သနာ်က့န့ၣ် သုဟဲလူၤဒံး, နသုသ့ၣ်တရၢၢ်ဒ်မ့ၢ်သုနၢ်ပူၤနၢ်တံၤတအိၣ်ဘၣ်, သုမ့ၢ်အဲၣ်ဒိးသံမးတဘၢဘၢန့ၣ် ဖုလံၤသ့ၣ်, ဖုဒုးကမၤလၢပှဲၤဝဲသုတၢ်လိၣ်ဘၣ်ဒၣ်ဝဲ တၢ်တဲအီၤ. ပှၤတဲကတၢၢ်န့ၣ် ဖုသးပှၢ်န့ၣ်ကွၢ်ဃီၤဒၣ် အခ့အပှၤသ့ၣ်န့ၣ်ကဲ, ကဲသ့ၣ်ပှၤသ့ၣ်, လဲၤလီၤယါက့ၤပှၤတဖုန့ၣ်ဒံး. ပှၤကၠိဖိန့ၣ် ပှ့ၤတၢ်ဒူတၢ်ကိးန့ၣ် ကိးပသူကိးပတီၤလံ, နကၠိဖိန့ၣ်ဟဲဃီၤညါဖြီ, ဖြီဖြီဖြီန့ၣ် ဟဲဘူးကတုၤလီၤဒီး ပှၤတၢ်သ့ၣ်န့ၣ် ပတုာ်ညါပြး, ဝ့ၢ်, တဘျီဒီး မ့ၢ်ဘၣ်ဃးလၢပကတဲမးဖုသးပှၢ်တၢ်တဲဖဲလဲၣ်, သုတလဲၤလီၤန့ၣ် သုဆၢထၢၣ်ကွၢ်မးတၢ်ယဘၣ်မနုၤလီၤ. ပှၤလၢကျါဒီး သရၣ်ဖးဒိၣ်ဧၢ, လဲၤလီၤတဘူၣ်ဘၣ်တဲဝဲဒၣ်, ပှၤတၢ်တဒုၣ်, ပှၤတၢ်တဖှဲးတၢ်အိၣ်ဒီးတၢ်ဒီသဒၢနၤဧၢ, လဲၤဒီးတန့ၢ်ဘၣ်တဲဝဲ. အ့ဟ့ မ့ၢ်သုနၤသံမးတဘၢဘၢန့ၣ် ကဲဂုာ်ခံဂုာ်ခံတဲဝဲ. ပှၤသ့ၣ်တရဲၣ်ဒၣ်ဝဲ, ပှၤကလီကလီလီၤပှၤတဖှဲး, တမ့ၢ်လၢပှၤဖျဲးတန့ၢ်တဲဘၣ်. ကွၢ်ပှၤတဖှဲးန့ၣ် မ့ၢ်ဘၣ်ဃးတၢ်ဝံတၢ်နါန့ၣ် ဂုာ်မးလီၢ်ခံကၠီ, တဘျီန့ၣ် ဖုသးပှၢ်န့ၣ် ပှၤထူးဖးသးကမဲရိးတၢ်အူတၢ်ပီန့ၣ် နံၤနူၤနံၤန့ၣ် တဖျၢၣ်ပူၤလၢဝဲဃူ လၢအူလီၤဃူန့ၣ် တၢ်တဲပှၤဖဲန့ၣ်ဒ်န့ၣ် မ့ၣ်အူအီၣ်လဲၤဒီးလၢန့ၣ် အီၣ်လၢညါအီၤနၤ, ပှၤမ့ၣ်အူအီၣ်လဲၤတဘျီန့ၣ် နမ့ၢ်ဘၣ်ဃးလၢဖးဘိးကီးဒီးဝ့ၢ်ကၠီထံမၤသးညါနၤ, မ့ၢ်ဘၣ်ဃးလၢဖးတီသူန့ၣ် ကွၢ်ဖးလၢထံန့ၣ် ကဲဘျီတၢ်တဲအီၤခွါ, မၤယလီၤ, နတၢ်ဒီသဒၢအလုၢ်ဟါန့ၣ်ဒုး အူအီၣ်တၢ်လံမ့ၢ်နၤအံၤဒုး, ဝ့ၢ်နတၢ်အံၤဒုး တၢ်မ့ၢ်တဖှဲးန့ၣ် မ့ၢ်ဟဲတဖိလီၤဒုး ပမၤတၢ်တဘၣ်မၤတပိၤဘၣ်. တဘျီန့ၣ် အဝဲသ့ၣ်န့ၣ်ကသ့ၣ် ပှၤတၢ်ကူၣ်လၢယဲနၤ, တဘျီဒီးမ့ၢ်ဘၣ်ဃးလၢဖးဘိးကီးန့ၣ် ကွၢ်ဒီး ဒ်လဲၣ်ဒ်လဲၣ်ဒီး မၤတဘၣ်ဘၣ်တဲဝဲ အိၣ်ဘၣ်ဘၣ်ထူဖးသးကမဲာ်နီၤလီၤတဲဝဲ. တဘျီဒီး မ့ၢ်ဘၣ်ဃးလၢဖးတီသူတၢ်တဲအီၤလၢ နထူဖးသးကမဲာ်မၤစၢၤနၤသ့ဘၣ် တၢ်တဲအီၤဘိးကီး ခါခါဒ်ပှၤ မၤစၢၤသ့သ့ဘၣ်ထူဖးသးကမဲာ်တဲဝဲ. တကၠိဖိဒီး မ့ၢ်ဘၣ်ဃးဖးလၢထံန့ၣ် တၢ်တဲအပှၤနၤ, နသုခံဂၤသုပဒိးပဒ့မနုၤလဲၣ် က့ပဘၣ်ဃုကျဲလၢအဂုၤအဂၤတဘိဘိဒီးတဲဝဲ. တဲကတၢၢ်န့ၣ် ပှၤဖုသးပှၢ်န့ၣ် ကလုၢ်သီလံ ကဲလဲၤလီၤတဖိဃီန့ၣ်လံတဲဝဲ. တကၠိဖိန့ၣ် လၢကဲတဖိဃီန့ၣ် ဖးကမၣ်လၢ အဝဲဒၣ်ဖးဘိးကီးကီးဘိလိၤန့ၣ် တကၠိဖိန့ၣ် တၢ်ဒ်လၢတၢ်ဖးဖီန့ၣ် ယၢ်ဖိန့ၣ် ကဲဒၣ်အ့ကွဲးမ့ၣ်အူဖးလဲၢ်တဘ့ၣ်န့ၣ် အတၢ်ဒ်ဝးတရံးညါ ဝူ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  ဒ်သိးမ့ၣ်အူန့ၣ် ကၠိဖိန့ၣ် ပှ့ၤတၢ်သ့ၣ်တဖှဲးန့ၣ် ဟဲစံၣ်တဘူၣ်လီၤန့ၣ်, ကဟဲတဖိဃီဒီး ဟဲတဖိဃီတဘူၣ်လီၤန့ၣ်. တဘျီန့ၣ် ဖုသးပှၢ်န့ၣ် ကွၢ်ဃီဃဲးဃဲးကျဲးကျါခိၣ် တၢ်အံၤဖးဖဲညါမၢ်, တမ့ၢ်လၢကလီကလီယံဘၣ်. အကစၢ်မးန့ၣ် တၢ်တဲဝဲဒၣ် သးပျိးဃာ်လၢတၢ်ကပိာ်ပူၤ လၢတၢ်အူတၢ်ပီကပိာ်ပူၤလၢန့ၣ်ဒီး မ့ၢ်ဘၣ်ဃးလၢဖးကမၣ်တဘ့ၣ် အသူဝဲတၢ်စိကမီၤဖးဆူၣ်ညါတမၢ်. ဒၣ်ဝဲဒၣ်ဝဲ, ယကမၤဝဲသ့ၣ်သ့ၣ်တဖှဲးဒ်, မ့ၢ်တသံဘၣ်ဒီး ပှၤသ့ၣ်တရၢၢ်ဒီး သးတမုာ်ဘၣ်နၤ. ကၠိဖိန့ၣ် ဖးတီသူကွၢ်တၢ်ကလဲာ်ကျါ တၢ်ဝဲတၢ်ဖးလီၤကမၢဖးလီၤကမၣ်ညါမၢ်, ဒီးဖးကမၣ်တဘ့ၣ်ဒီး ဘၣ်ယၤသရၣ်ကၠီၤထ့ဒီး တရိးတၢ်အူတၢ်ပီဒီး အိၣ်တၢ်ဒ်လၢတၢ်ဖးဖီကန့ၣ်လၢဒၣ်. ဖးဘိးကီး တၢ်တဲအီၤ ကးက့ၣ်ကးကီၢ်ရ့, မ့ၢ်မၤကၠီၤမ့ၢ်န့ၣ်ထံၣ်န့ၣ်ဘၣ်လံတၢ်တဲအီၤ. ကၠိဖိန့ၣ် ဖုသးပှၢ်န့ၣ် ပှၢ်ပှၤသ့ၣ်တဖၣ်န့ၣ် ဟဲတဘူၣ်လီၤနၤ. တဘျီဖုသးပှၢ်တၢ်တဲအီၤကဲ, သုသ့ၣ်တရၢၢ်ဒီး ယကဘၣ်မၤဝံၤမၤစ့န့ၢ်သုလီၤသၢနၤ. ဒၣ်ဝဲ, သုအိၣ်လီၤသုတၢ်ဒီသဒၢမ့ၣ်အူတခါအံၤဒီး သးကမၤဒီးန့ၢ်ကၠိမ့ၣ်အူဒံးဧါ, သးမ့ၣ်အူတခါန့ၣ် ဆူၣ်ဒိးန့ၢ်သုတၢ်န့ၣ်တဲဝဲ. ကၠိဖိန့ၣ် ဖုသးပှၢ်န့ၣ်ရိးလံ, ရိးအိၣ်တၢ်အူတၢ်ပီနံၤနူၤနံၤနူၤအိၣ်ဒီးပျးန့ၣ်, ကၠိဖိန့ၣ် တၢ်တဲအီၤပှၤ, အမ့ၣ်အူန့ၣ် ဟဲဒ့ယံာ်ဒ့ကဲၤဒီး, ဒ့ယံာ်ဒ့ကဲၤဒ့ယံာ်ဒိၣ်ဒိၣ်နၤဧၢ, ပှၤ, အတၢ်ဟဲဃီၤ, ဟဲဃီၤ, ဟဲဃီၤန့ၣ် တၢ်အိၣ်ဘၢဝဲဒၣ်ဘၣ်ဃးလၢဖးကမၣ်ဖဲဒံဝံၤဒံဝီၤက့ၤတၢ်ဒီသဒၢခါန့ၣ်, ပှၢ်တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်န့ၣ် ပှ့ၢ်တၢ်ကိၢ်လိာ်ကိၢ်လီၤထီၣ်လံနၤဧၢ. ဝဲနၤ မ့ၢ်ဘၣ်ဃးဖးတီသူန့ၣ် ကွၢ်ဒီးဖးလၢထံမဲာ်သၣ်န့ၣ် တၢ်တဲအီၤခွါဧၢ နတၢ်နကဘၣ်မၤတၢ်တမံၤမံၤဒီးနၤ, ဟါ, ယဲ, နရိးတၢ်အူတၢ်ပီနမၤလီၤပ့ၤဒ့ၣ်တဲဝဲ. ပှၢ်ကၠိဖိန့ၣ် ဖးလၢထံန့ၣ်ရိးတၢ်အူတၢ်ပီနံၤနူၤ, နံၤနူၤနံၤအိၣ်လၢဖၠါဖိန့ၣ် ပှၢ်အတၢ်တလီၤပ့ၤနၤဧၢ. ဒီးကၠီကလံၤမုၣ်တၢ်တဲအီၤ ပျီတၢ်တဲအီၤကၠီ, တလီၤပ့ၤမးတဝဲ, ဝဲလီၤပ့ၤန့ၢ်ဘၣ် တၢ်တဲအီၤဖုဒ့ဧၢ, ကၠီဒုးတၢ်အူတၢ်ပီတဆူၣ်ဘၣ်နၤဧၢ, လၢအဝဲန့ၣ်တဂၤတၢ်အူတၢ်ပီဆူၣ်ဃီန့ၣ် ကၠီမၤတန့ၢ်ဘၣ် တဲဝဲဒၣ်. ဖးဘၢကိးဒ်တၢ်တဝါလၢ်လံ, မ့မ့ၢ်လၢနီၢ်မုၣ်ဃ့ဒ်ပှၤပျံၤထီၣ်တၢ်ယဲနၤဧၢ, အဝဲနီၢ်ပိာ်မုၣ်ပိာ်မၢၤယဲန့ၣ်, တဘျီန့ၣ် တၢ်တဲပှၤဝဲသ့ၣ်န့ၣ်ဘၣ်မၤယဲလဲၣ်, ခိၣ်နူာ်ဒုးတပိာ်လီၤဘၣ်နၤဧၢ, ပှၤသူၣ်ဘၣ်ဖှီၣ်သးဘၣ်ဖှီၣ်လံ, မ့ၣ်အူန့ၣ် ဒ့ယဲၢ်ဒ့ကဲၤဒိၣ်ထီၣ်, ဒ့ယဲၢ်ဒ့ကဲၤဒိၣ်ထီၣ်နၤဧၢ, ပှၤလိၤကိၢ်လိၤကိၢ်လီၤတကဲလံဒီး ပှၤဖဲတၢ်မုၢ်လၢ်လၢာ်ခါန့ၣ်, ဒီးမ့ၢ်ဘၣ်ဃးလၢနီၢ်မုၣ်ဃ့န့ၣ် အဝဲနီၣ်ဝဲတၢ်နၤဧၢ, ကွၢ်ဃီဖးလၢထံမ့ၢ်သၣ်န့ၣ်, ဒီးပျီတၢ်တဲအီၤကၠီ, နသးပ့ၤနီၣ်ဒုးမ့ၢ်ဝဲလဲၣ် သးပ့ၤနီၣ်နၤလဲၣ် တၢ်တဲအီၤ ဒီးမုၢ်အ့ၣ် ပှ့ၤဒံး, အါဒီးသရၣ်မိၢ်ထါအံၤနၤလဲၣ် ပနဲတဘိမ့ၢ်ဧါ တဲဝဲဒၣ်. နီၤ တဲဝဲသးပ့ၤနီၣ်သးချံစၢၤကျါဒီး, တဘျီန့ၣ်ပှၤ ဖးလၢထံန့ၣ် ထုးထီၣ်ပနဲဃီတဘိလံ, ပနဲဃီဘိန့ၣ်ထုးလီၤန့ၣ် ပှၤဝဲဒွဲၣ်ထီၣ်ဝဲနၤ, တုၤလၢဒွဲၣ်ထီၣ်ဝဲပနဲတၢ်ကပီၤတခါန့ၣ် တၢ်ဒွဲၣ် ယၤဖိန့ၣ် တၢ်ကပီၤလီၤညါဝူ ဝူလၢန့ၣ် တၢ်တဲဒ်သိးလၢ ဖုသးပှၢ်ဖဲအပျၢ်လီၤဝဲမ့ၣ်အူတခါန့ၣ်, အတၢ်ဒ့ယံာ်ဒ့ယၤလီၤ, ဒ့ယံာ်ဒ့ယၤလီၤနၤဧၢ, တုၤလၢဒ့ယံာ်ဒ့ယၤလီၤန့ၣ် မ့ၢ်ဘၣ်ဃးလၢဖးဘၢကိးကၠီၤဝဲသရၣ်ကၠီၤထ့ဖးကမၣ်တဘ့ၣ်န့ၣ်န့ၣ်, အတၢ်လီၤမၢ်ညါဆွံ, မ့ၣ်အူတခါန့ၣ်လီၤကဲထီၣ်က့ၤဖးကမၣ်လီၤဒ်န့ၣ် အတၢ်ဟဲက့ၤလီၤတဲဖဲဖးဘၢကိးကံလိာ်ဖဲ, တဘျီန့ၣ်ဖးဘၢကိးန့ၣ် ဘံထီၣ်ဖဲကိာ်ဘိလီၤဃဲနၤ တဘျီလၢဖုသးပှၢ်န့ၣ် ကွၢ်လီၤကမၢကမၣ်ယဲနၤဧၢ, အ့ဒီးပရၤဒွဲၣ်ထီၣ်ပနဲတဘိန့ၣ်ဒီး, သးမ့ၣ်အူတခါအံၤ အတၢ်ဒ့ယံာ်ဒ့လီၤယၤ, ဒ့ယံာ်ဒ့လီၤယၤဒီး ယၤဖိန့ၣ် အတၢ်လီၤပ့ၤညါဆွံ, ဖုသးပှၢ်န့ၣ် ကၠီၣ်ထံမးသး အ့ဟ့, မ့ၢ်ပှၤပနဲတဘိဒ်မ့ၢ်အတၢ်ကၠိတၢ်ကမီၤဆိတၢ်လဲၣ်နၤ, ဒၣ်ဝဲဒၣ်ဝဲ, နသုသ့ၣ်ရၢဒ်နသုအိၣ်ဒီးသုပနဲတၢ်အူတၢ်ဘီတဘိန့ၣ်ဒီး နသုဆိကမိၣ်လၢဒီသဒၢနသုကန့ၢ်ကိးဆၢကိးကတီၢ်ဒၣ်န့ၣ်ဧါ, ဒၣ်ဝဲ, တကမၤလီၤပ့ၤက့ၤသုပနဲတဘိန့ၣ်ထဲ တဲကတၢၢ်န့ၣ် ပှၤဖုသးပှၢ်န့ၣ် ထူဖးသၣ်ကမဲရိအိၣ်ဒီးတၢ်အူတၢ်ပီန့ၣ် နံၣ်နူနံၣ်နူဒီး ယၤဖိန့ၣ် ပှၤအူလၢဃူန့ၣ်, ဝဲဖဲတၢ်ခိတၢ်ဃၢၤန့ၣ် ကလံၤဟဲညါ, ဟဲညါ ဝူဒီးဝူ, ဝူဒီးဝူ, ဝူဒီးဝူန့ၣ်, ကလံၤဟဲဒီးပှၤတမ့ၢ်တၢ်ခိတၢ်ဃၢၤန့ၣ် ဝ့ၢ်မ့ၢ်သ့ၣ်ဒ့ဒံ ဝၣ်လၢ်ဒံလၢ်န့ၣ်, ပန့ၣ်သီညါကျူကျူကျါကျါ, တမ့ၢ်ပနဲအလၣ်တဘိန့ၣ် တၢ်တကဲမးတဃိးဘၣ်နၤ ဝဲဒၣ် တဘျီနမုၢ်ဃံန့ၣ် ကွၢ်လီၤကမၢကမၣ်ယဲ, ပှၤသရၣ်ဖးဒိၣ်မိၢ်ထါဒီး ဟ့ၣ်ပှၤပနဲတဘိဒီးဘၣ်စၢၤထီၣ်တၢ်ဖးဒိၣ်ညါမၢ်, ကနဲဖိခွါသရၣ်ကၠီၤထံမးဖျဲးတမီၢ်ဒီး မ့မ့ၢ်လၢပာ်ဒီး နတဘၣ်လိၣ်ဆိကမိၣ်လၢၤဘၣ်, လၢညါဘီၣ်ခါဒီးကဖျဲးညါတထဲလဲၣ်နတၢ်အံၤ, တဘျီန့ၣ် ဖးဘၢကိးလၢန့ၣ် ပကတဲမးအဝဲသ့ၣ်တဖှဲးန့ၣ် ကွၢ်ဒီးပှၤလီၤတိၢ်လီၤဆီဘၣ်ကနၢၤ, ဖဲဝဲသ့ၣ်အိၣ်ဒီးတဖှဲးန့ၣ် တၢ်ကလံၤန့ၣ်တဘိ တကဲမးတဟဲတဲာ်ဘၣ်ဘၣ်, ဘၣ်မနုၤဃိလၢကလံၤန့ၣ်တဲဝဲလၢတၢ်ခံးအကျါလၢနကပၤန့ၣ် ဖဲလၢမ့ၣ်အူကပီၤလီၢ်လဲၤတုၤထီၣ်န့ၣ်ဒီး တကဲမးတဒ့ဘၣ်နၤ, ဝဲဖုသးပှၢ်န့ၣ် တၢ်ဒွဲၣ်ကလံၤန့ၣ် ဝဲမၤဝဲဒ့ယံာ်ဒ့ဆူၣ်ဒီး ဒ့ယံာ်ဒ့ဆူၣ်န့ၣ် ပှၤတထံၣ်ဝဲတၢ်လီၤတိၢ်လီၤဆီနီတမံၤလၢၤန့ၣ် အဝဲပတုာ်ဝဲယနၤ, ပှၤပတုာ်လီၤန့ၣ် မ့ၢ်ဘၣ်ဃးလၢဖုသးပှၢ်န့ၣ်ကွၢ်လီၤ အ့ဟ့ တၢ်တဲအီၤတၢ်လံ, နသုပနဲတဘိဒီးဖးဆူညါမၢ်, ယမၤလၢမ့ၣ်အူဒီးမၤတန့ၢ်န့ၣ်, မၤလၢကလံၤဒီးမၤတန့ၢ်န့ၣ် ဟ့ ဖးဘၢကိးန့ၣ်ကွၢ်ဒီး တၢ်တဲအီၤဖု, နမၤန့ၢ်ဝဲလဲၣ်, ပပနဲတဘိတမ့ၢ်လၢပနဲကလီကလၤယဲဒီး နတၢ်သ့တၢ်ဘၣ်အိၣ်မတၤဒ်လီၤ နပျးထီၣ်ဒီးတဲဝဲ, ဖးတၢ်သူန့ၣ်နဲၣ်ဝဲဒၣ်ဖး, အဝဲဒၣ်, ဖးဘၢကိးခိၣ်သၣ်ခံန့ၣ် ဖး, အ့ဒီးတၢ်တဲအီၤဖျဲး, နပာ်လၢခိၣ်သၣ်ခံ, တၢ်တဲအဘၢကိး, အိၣ်တကျီတကျါတဝဲ ပှၤမၤဝဲန့ၢ်ဂ့ၤတန့ၢ်ဂ့ၤန့ၣ် တလိၣ်မၤစိၤမၤစဲး နမၤအ့န့ၢ်ဒီးပှၤသးတဂ့ၤ, ကကုဒီးပှၤပှ့ၤဒီးပှၤတၢၢ်ပှၤမၤပန့ၢ်ဖုမၤဘၣ်ဘၣ်တဝဲ အတန့ၢ်ဘၣ်တဲဝဲဒၣ်, သရၣ်မိၢ်ထါ, တၢ်အူတၢ်ပီဒီးပနၢ်အိၣ်ဘူးလီၤတဲဝဲ, တဘျီဖးလၢထံတၢ်တဲအီၤ ဟ့ တဲက့ၤတၢ်ကိၢ်ရဲၣ်ဝဲအိၣ်ဃိဒိၣ်န့ၣ်က့လံ, ပှၤဖုသးပှၢ်န့ၣ် နၢ်ဟူဝဲဖးဘၢကိးတဲန့ၣ် ဖးပျဲၢ်ပှ့ၤဒီး ဟုဒီး တၢ်ဘၢကိးတဂၤအံၤ တၢ်လဲၣ်မဲာ်တၢ်လၤအၢသံတဂၤအံၤဒီး, နလၤအၢသံအီၤလံန့ၣ် တၢ်ကတိၤလၤအၢဒိၣ်န့ၣ် နကစၢ်ဒံးဖဲလဲၣ်, ဒၣ်ဝဲ ဒၣ်ဝဲ, နမ့ၢ်အဲၣ်ဒိးသံမၤတဘၢၣ်ဘၢၣ်န့ၣ်ဒီး, ပှၤလၢကမၤသံဆိကတၢၢ်ဒ်မ့ၢ်နၤနၤလီၤ ယမၤလၢကလံၤ ယမၤတန့ၢ်ဘၣ်ဒ်ဘၣ်နီတမံၤဘၣ် ယကမၤလီၤပ့ၤနသုတၢ်လဲၣ်ထံဒီးတဲဝဲ, တဲကတၢၢ်န့ၣ် ဖုသးပှၢ်န့ၣ် ပှၤပတုာ်က့ၤကလံၤလီၤန့ၣ် ဖးပျဲၢ်ရိးတၢ်အူတၢ်ပီလီၤလံနၤ, အဝဲရိးတၢ်အူတၢ်ပီန့ၣ် နံၣ်နူ, နံၣ်နူနံၣ်နူ, ယၤ ပှၤအိၣ်ဒီးဃိန့ၣ်, လၢအယံၤန့ၣ် ဝ့ၢ်ဒ်သိးထံန့ၣ်ဟဲလီၤညါ ဂီၤဂီၤဒ်သိးမူခိၣ်စူၤကျါထံလီၤလၢကစၢၢ်ခိၣ်ကလိကျါယဲန့ၣ်နၤဧၢ, ဝဲနၢ်ဟူသီၣ်လၢယံၤန့ၣ် ထံန့ၣ်ကလုၢ်န့ၣ်သီၣ်ညါလီၤညါ ဂီၤဂီၤဂီၤ ဝံၣ်လီၤပျံၤလီၤဖုးနၤ, ကၠိဖိန့ၣ်တၢ်တဲပှၤ, ဖးဘၢကိးမ့ၢ်သၣ်ထီၣ်ဂၢၢ်မးယဲနၤ, မ့မ့ၢ်လၢအဝဲဒၣ်ဖးတီသူတၢ်တဲအီၤဖျီဘၢကိးန့ၣ်, နဒိၣ်နကိးမ့ၢ်ဧါ, တၢ်နအိၣ်ဃိဒိကဲလံဒီး, နလဲၤတၢ်ဒီးနသးဒီးဘၢၣ်ဘၢၣ်န့ၣ် နတမ့ၢ်နတၢ်အူတၢ်ပီအိၣ်ဒီးက့ဘၣ်, နကမၤယဲလီၤတဲဝဲ မၤဘၣ်ဘၣ်တဲဝဲဒၣ် မ့မ့ၢ်လၢသးဂီၢ်ဒီးမၤတၢ်မ့ၢ်ဘၣ်မ့ၢ်တပိာ်လီၤဒီး အိၣ်ဘၣ်ထူဖးသၣ်ကမဲာ်တမံၤလီၤတဲဝဲ, နနံၤထီၣ်ဒီးနီၤတၢ်တဲအီၤ, နံၤထီၣ်နံၤထၣ်တယာ်ဘၣ်ဘၣ်တဝဲ မ့ၢ်လဲၤလဲၤကီးဒဲးလီၤတဝဲ တဲကတၢၢ်န့ၣ် ပှၤဖးလၢာ်ထံတၢ်က့ၤ ပဒိးပဒ့ၣ်ရ့တဝဲ လၢကဘၣ်ဃုကျဲလၢအဂုၤအဂၤတဘိဘိ သုပဒိးပဒ့ၣ်တၢ်လဲၤဒိးကဲပှၤမုၢ်ပှၢ်ဖဲလဲၣ်, အိၣ်ဃိဒိကဲလံတဝဲ. ပှၤဘၣ်န့ၣ် ဝဲသ့ၣ်န့ၣ်ဆိကမိၣ်လံ ကဘၣ်မၤယလဲၣ်, ဆိကမိၣ်ဖဲလဲၣ် ဆိကမိၣ်ဒီးခိၣ်နူာ်တပိာ်ဘၣ်. မ့မ့ၢ်လၢကၠီကလံၤမုၢ်တၢ်တဲအီၤဖျီၣ်ထွဲကၠီသ့ၣ်, ဘၣ်စံၣ်လီၤဘၣ်ဖျီၣ်သၢတဝဲဒၣ်. ဖးဘိးကီးတၢ်တဲအီၤနလိၣ်စံၣ်ဘၣ် နမ့ၢ်စံၣ်တမ့ၢ်နစံၣ်ကပူၤဘၣ်တဝဲဒၣ်, နထွဲတၢ်ချၢလၢန့ၣ်ဒီး လၢန့ၣ်ဘီသိၣ်အိၣ်က့ၤ ဒီးတၢ်ဒူတၢ်ကိးဒီဒူၣ်ဒီထၢညါ, နမ့ၢ်အိၣ်ဒီးဖဲဒီး နမ့ၢ်စံၣ်န့ၣ်ထံန့ၣ်ကသ့ၣ်ဟဲလီၤယဲမၤဘၣ်လီၤဘၣ်တဝဲဒၣ်. အိၣ်ထူဖးသးမဲာ်ကဲလံတဝဲ. အိၣ်ဖိန့ၣ်ထံလီၤညါဘိးဒီး, ဘိးဒီးလၢဘိးကတုၤန့ၣ် လၢထံန့ၣ်တၢ်တွဲဟဲလီၤတၢ်ခံးကျါန့ၣ် ဟဲလီၤဟဲလီၤအုးလီၤဖဲမ့ၣ်အူတၢ်ကပီၤန့ၣ် ကၠိဖိန့ၣ်ခွဲးသးခံက့ၤနၤ, လဲၤလၢအဝဲဒၣ်ကလံၤထံးတဘိ, လၢကလံၤ, အဝဲဒၣ်ကလံၤစိးတဘိနၤ, မ့ၣ်အူတၢ်ကပီၤန့ၣ် တီၢ်ပြးက့ၤဝဲနၤ, အတၢ်တဲဟဲလီၤလၢဟီၣ်ကဝီၤပူၤနၤ, ဝံၤတဘျီန့ၣ် အဝဲကၠီထံသးနၤ, တနီၤနီၤကွၢ် မ့ၢ်ဘၣ်ဃးလၢ ပကတဲမးဖးတီသူန့ၣ်ကွၢ် ဖဲန့ၣ်ဘိဒ်တၢ်ဆိတၢ်ကမီၤဆူၣ်တံၢ်မးဒီး, ဖးဘိးကီးတၢ်တဲထံန့ၣ်, လၢတၢ်ဂ့ၢ်ဒ်န့ၣ်အဃိန့ၣ် ယနာ်အီၣ်ဘူးတဝဲဒၣ် နၢ်ဘူးနၢ်ဘူးနဘၣ်နဘၣ်တဝဲဒၣ်, ဘၣ်ဆၣ်သနာ်က့ဒီးလၢခံဒီးတဲစိၤတဲစးရ့တဝဲ. ပှၢ်မ့မ့ၢ်လၢဖုသးပှၢ်န့ၣ် ကွၢ်ဝဲဒၣ်ဃဲဃဲအၢနီၤ, အထံတခါဘၣ်ယၤတၢ်အူတၢ်ပီအံၤဘၣ်ဖးဆူၣ်လၢအိၣ်ဒၣ်ဖဲတၢ်လီၢ်တၢ်ကျဲခိးတၢ်တၢ်ထီၣ်အခိၣ်န့ၣ် နံၣ်လၢဆံလၢကယၤမ့ၢ်တကးလၢၤဒီး, အိၣ်ဒၣ်နံၣ်ပှဲၤလါတပှဲၤဒီး တထံၣ်လၢတၢ်စိတၢ်ကမီၤကဲနီတဘျီဘျီနၤဧၢ. ပှၤတၢ်လီၤညါလီၤလီၤလီၤဒီးဖံးယၤဘျီဒီးမၤပတုာ်က့ၤဝဲနၤ, မၤပတုာ်န့ၣ် ဖုသးပှၢ်န့ၣ်ညီလံ နသုသ့ၣ်ရၢဒီး သးလီၤပတြၢၤနၤတၢ်တဲအီၤတၢ်လံၤသ့ၣ်, သုပူၤလံ မ့ၢ်တၢ်တနၤညါအံၤ, ဘၣ်ဆၣ်သနာ်က့ဒီး သုတဘၣ်လိၣ်သူၣ်ခုသးခုဒံးတဂ့ၤ. နသကိးလၢအိၣ်တီၢ်တဂၤန့ၣ် တမ့ၢ်လၢသုလဲၤဃုအီၤကဘၣ်ဘၣ်. သုလဲၤဃုမ့ၢ်ဘၣ်နာ်က့သ့ၣ် သုမၤစၢၤတန့ၢ်ဘၣ်. သုမၤစၢၤမ့ၢ်န့ၢ်နာ်က့သ့ၣ် တမ့ၢ်လၢသုကထွဲးတၢ်ဖဲတၢ်လီၢ်တၢ်ကျဲဝဲန့ၣ်ဘၣ်. တၢ်လီၢ်တၢ်ကျဲန့ၣ် တုၤလၢပှၤဟဲမ့ၢ်တုၤဝဲန့ၣ် ပှၤကဘၣ်သံတီၢ်ကိးဂၤဒဲးလီၤ. သးတပျဲက့ၤနသုနီတဂၤလၢၤဘၣ်. တလိၣ်သူၣ်ခုသးခုထဲန့ၣ်တဲတဂ့ၤ. ကဲ ဖိသၣ်လံၤသ့ၣ် က့ၤတခီ, တဲကတၢၢ်န့ၣ် တၢ်ဒွဲဃၣ်ဂီၤသးတၢ်က့ၤကျါန့ၣ် ဟဲက့ၤ, ဟဲက့ၤ ဟဲက့ၤ ယၤဖိဒီးလီၤမၢ်ဝဲနၤ. တုၤလၢက့ၤလီၤမၢ်န့ၣ် ဖဲတၢ်ခိၣ်တၢ်ဃၢၤန့ၣ် တၢ်က့ၤဘၣ်လီၢ်ဘၣ်စးဘျီဒီး ကလံၤဖိန့ၣ်ဟဲအူထီၣ်ကသု ကသုဘျီန့ၣ် တကံဖိသီၣ်ဂီၤဖိ တၢ်ဖိလံၤဖိဃၢ်န့ၣ်ဟဲကိးသီလံ. ရ့ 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 ပှၤတဘျီန့ၣ် အဝဲသ့ၣ်လွံၢ်အယီၢ်န့ၣ် ခီၣ်ကစၢၢ်လၢလီၤကၢ်ကၠီ လီၤဃ့မညါပြူ ကသးဖိညီ ပှ့ၤ တၢ်တနၤညါဆိကမိၣ်သးလွဲၤလံဧါဒီး မ့ၢ်ဘၣ်ဃးဖးလၢအဝဲဒၣ် ပှၤတီသူတဝဲဆိကမိၣ်တၢ်တနၤညါအံၤဒီးလွဲၤလံဧါဒီး ဟ့ ဖးဘိးကီးတၢ်တဲကိၣ်ဒံးကိၣ်ဒံးတဂ့ၤ ခိးကွၢ်တၢ်လၢခဲမုၢ်ဆ့ၣ်တဝဲဒၣ် ဒ်လဲၣ်ဒ်လဲၣ် ပကဘၣ်လဲၤဃုကၠီထံတုၤလၢအဘၣ်လီၤ မ့ၢ်တဘၣ်ဒီးပှၤ ဟဲကၠီဒီးတၢ်အီၣ်တၢ်အီလၢကပျဲအီၣ်အဂီၢ်ဒီး ပှၤကစၢ်အိၣ်ဖဲန့ၣ် လီၤဒိသးဝံၤလၢာ် တဘျီန့ၣ် အဝဲသ့ၣ်တဖှဲးန့ၣ် မ့ၢ်တန့ၢ်ဘၣ် အိၣ်ခိးဝဲတၢ်ဒီဒီတနၤန့ၣ် အိၣ်ခိး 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 ပတုၤလၢမုၢ်ဝါထီၣ်နၤ ပတုၤလၢမုၢ်ဝါထီၣ်နၤကသ့ၣ် တၢ်ထွဲအပနဲဃီၣ်တဘိန့ၣ် အလီၤဃာ်မးလၢအတၢ်တလၢာ်ဘၣ်နၤဧၢ လီၤဂာ်လၢအတၢ်အိၣ်တၢ်လီၢ်လီၢ်န့ၣ် မၤပ့ၤက့ၤဝဲဝံၤလီၤတပုၢ် နုာ်ဒီးဖဲအထၢၣ်ပူၤန့ၣ် ပုၢ်နုာ်ဒီးဖဲအထၢၣ်လီၤန့ၣ် တဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်သးလံ ကတဲာ်ကတီၤဘၣ်သး အီၣ်ဝဲတၢ်အီၣ်တၢ်အီဝံၤလီၤဒီး ထွဲထီၣ်ကဒီးခီၣ်ဒီးဖျီကဒီးဆူညါနၤဧၢ ပှၤဖးလၢထံန့ၣ် လွဲၤတၢ်မဲာ်ညါလံ ဖးပျဲလွဲၤတလွဲ လွဲၤတလွဲ လွဲၤတလွဲန့ၣ် ကွၢ်ပှၢ်ခိၣ်ပှၢ်ဃၢၤလီၤကမၢကမၣ်အံၤနၤ သ့ၣ်ပှဲၤခိၣ်လၢန့ၣ် အတၢ်လီၤဃာ်သးကိးခိၣ်ဒဲး တပှီၤပှဲၤပူၣ်လၢန့ၣ် အတၢ်လီၤဃာ်သးကိးပူၣ်ဒဲးနၤဧၢ ကျဲဖိနာ်ကသ့ၣ် တၢ်တွဲဖဲခဲပျီခဲပျီသ့ၣ်နၤ တၢ်လီၤဂာ်မၤသးလဲၤလဲၤနၤ တဘျီန့ၣ် အဝဲသ့ၣ်န့ၣ် လွဲၤဒီးဝဲန့ၣ် လွဲၤတလွဲ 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 ပှၢ်မိၢ်ထူၣ်မးနၤ မိၢ်ထူၣ်လီၤဒ်န့ၣ် လဲၤလဲၤတရံး ဟဲက့ၤဘၣ်လီၢ်လီၤ လဲၤတရံးလဲၤတရံးဒီး ဟဲက့ၤဘၣ်လီၢ်လီၤနၤဧၢ ပှၢ်တဘျီန့ၣ် တၢ်တွဲအဝဲသ့ၣ်န့ၣ် ပှၢ်ခိၣ်နူာ်ဃဲထီၣ်လံနၤ တၢ်အံၤကဘၣ်မၤဒီးကလဲၤနၤဒၣ် မၤယလီၤ လဲၤလဲၤဒီးဟဲက့ၤဘၣ်လီၢ်လီၤမးဒီး အါဒၣ်ဟဲကဲထီၣ်ပှဲၤလီၤဧါ မၤကဒီးနီတနၤဒီး ဖုသးပှၢ်န့ၣ် ဟဲဂဲၤဝဲလီၤသု ဟ့ ဖးဘိးကီးတၢ်တဲအီၤ ကိၢ်ရ့ၣ်ကိၢ်ရ့ၣ် တဲဝဲဒၣ် ပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤ မ့ၢ်ဘၣ်ဃးလၢ အဝဲဒၣ် ဖးတီသူတၢ်တဲအီၤ မၤတၢ်ဂ့ၤထံၣ်ဘၣ်တၢ်ဂ့ၤမ့ၢ်တၢ်တဲအီၤ ဘိးကီး ဘၣ်ဆၣ်သနာ်က့တၢ်နမၤတၢ်တကွဲးဒီးတၢ်ကိၢ်လၢာ်လံဒီး လဲၤဖဲလဲၣ်လဲၤလဲၤဒီး တတိၤနီတဘျီဘျီဒီး ဟဲက့ၤဘၣ်လီၢ်လီၤ လဲၤလဲၤလဲၤဒီး ဟဲက့ၤဘၣ်လီၢ်လီၤ တၢ်ဒ်မၤယလဲၣ် တဲကတၢၢ်န့ၣ် လၢတၢ်ဒီခိၣ်န့ၣ် ဟဲဒီးလၢထိၣ်ကးကဲတဘ့ၣ်နၤ ဟဲညၣ်ဖူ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  ကၠီလီၤဖဲသ့ၣ်ခံစူၤ တဘျီန့ၣ်တဲန့ၣ် ဖးကမၣ် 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 အတၢ်တဲဘၣ်နၤဧၢ တပၣ်ဘိးကီးန့ၣ်ဂ့ၤယီၤနီၢ်ကီး ထိၣ်ကးကဲဖိ နဖးကမံၣ်ဖးကမၣ်မနုၤလဲၣ် ဖးကမၣ်ဘ့ၣ်ဟံးနၤသ့ဝဲလဲၣ် ဖးကမၣ်တဘ့ၣ်သရၣ်ကၠီၤထ့ဖးကမၣ်ဒီး ကၠီဖိန့ၣ် တၢ်ချံသီအံၤ တၢ်အိၣ်ဖီသ့ ဖ ဖးကမၣ်, ဖးကမၣ်, ကွၢ်, ကွၢ်. ကိးလၢတၢ်အီပီသံ ထိၣ်ဖျုးထိၣ်စၢၤ နၤလီၤ လီၢ်ကီၢ်လၢဖးကမၣ်နကမၤပျုၤဟီတဝဲ, နဘၣ်ဆိကမိၣ်ယၤဘၢဘၢန့ၣ်, ဖးပျဲၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ထံၣ်ဝဲဟီၣ်ခိၣ်ကလိာ်တလိၣ်, ဖးပျဲၢ်စှီၤတၢ်သပှၢ်ကတၢၢ်န့ၣ် ဖးပျဲၢ်ကကိးဝဲဒၣ်ထိၣ်ကးကဲတဘ့ၣ်န့ၣ်ဒီး, ပှၤတၢ်မုၢ်ဃ့တၢ်တၢ်ဟ့ၣ်, ကွၢ်ကွၢ်ကွၢ်တၢ်တၢ် ဘူးကီး တၢ်လဲၤမဲာ်, တလိၣ်ကွံာ်စိဒီး တလိၣ်ကွံာ်စိဒီးတဝဲ, တလိၣ်ကွံာ်စိဒီးယလဲၣ်, တဲမုာ်သးညါလၢအီပီငီငါယါန့ၣ် ထိၣ်ထိၣ်ထိၣ်ကလဲၤမၤလၢဖးကမၣ်ကမၤပျုၤဟီတဝဲ တၢ်တဲအီၤဘူးကီး နဘၣ်ကနၣ်မ့ၢ်ထံသၢ, တုၤလၢတၢ်လၢထိၣ်ထိၣ်ကလဲၤမၤလၢ အဝဲဒၣ်ဖးကမၣ်ကသူဝဲကလီၤ သူဝဲကသ့ဧါ, ဘၣ်သ့ၣ်ကဟ့ၣ်ဝဲဆဲးမံၤမံၤနကနၣ်မ့ၢ်ထံမး, ကၠိဖိန့ၣ်အတၢ်ကိးထီၣ်န့ၣ် ဖးကမၣ်, ဖးကမၣ်, ကိးဖးကမၣ်တဘ့ၣ်န့ၣ်, ဘျီန့ၣ်ဖးထီၣ်သူကနၣ်ထံအဃဲအ့ၣ်နီၤ တၢ်တဲအီၤမ့ၢ်ဘၣ် ထိၣ်ကးကဲဘ့ၣ်ဒီးတၢ်လီၤတိၢ်လီၤဆီနီၤဧၢ, မ့ၢ်ကဟဲဟ့ၣ်နဲၣ်ဝဲအကျဲမံၤမံၤဟါ, ကဲ, ဘူးကီး, နကွဲထီၣ်ဝဲဒၣ်နကၠီထ့ဖးကမၣ်တဘ့ၣ်န့ၣ်ထံ, နဟ့ၣ်အီၤဒ်မ့ၢ်ကမၤဝဲယလဲၣ်, ဒီး, တၢ်ကၠီထ့ဖးကမၣ်အိၣ်တဘ့ၣ်လီၤတၢ်တဲအီၤ, ခွါ, နမ့ၢ်ဟ့ၣ်လီၤမၤယလဲၣ်တၢ်အံၤ ကကု, ဒီးနအီပီသံဒ်သိးထိၣ်တဘ့ၣ်န့ၣ် တဲဝဲအသိးယလီၤ တၢ်တဲအီၤဘူးကီး, ဘၣ်ယၤလၢညါန့ၣ် ဘၣ်ယၤနခိၣ်နူာ်ဒီး ဘၣ်ယၤနဖးမ့ၢ် နမ့ၢ်ဒၣ်ပှၤဖျဲၣ်ပှၤဆါတၢ်တဂၤညါဒီး, မ့ၢ်တၢ်တီညါမ့ၢ် ကထုကထုနအီပီအီပီအီရီအီရီနၤလံ, နကွဲထီၣ်ဃီ မၤသ့နီတမံၤဘၣ်ထိၣ်န့ၣ်, ကွဲထီၣ်ဃီ တဲကတဲဒီး ကွၢ်ဝဲပှၤဂုၤပှၤဂၤသ့ၣ်တဖၣ်န့ၣ်မဲာ်သန့ၣ် ပှၤကျဲၤကျဲၤခိၣ်ကိးဂၤဒဲး, တဝဲဒၣ်, ယကကွဲထီၣ်ဒံး, တဘျီဃဲလီၤဝဲဖးကမၣ်ဃဲ, ဃဲလီၤဖးကမၣ်န့ၣ် ဖးပျဲၢ်ကွဲထီၣ်တၢ်ပာ်ဖီန့ၣ် အဆိအံၤ, ဖးကမၣ်, မ့ၢ်လီၢ်ကီၢ်န့ၣ် ဟံးန့ၢ်တဝဲ, လၢကွဲထီၣ်တၢ်ပာ်ဖီပူၤန့ၣ် ထိၣ်ကးကဲဘ့ၣ်န့ၣ် တၢ်ယူၤလၢအယံၤန့ၣ် ဖူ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 လီၤမၢ် ဖးဘိကီးဒီးပဒိၣ်ပဒိၣ်ဖလီၤ, နဃ့ဖးကမၣ်ဝံၤနတမၤ အဟါ, ယမ့ၢ်ထံၣ်နၤလၢခံတဘျီ ယကကွံာ်လီၤတဲာ်က့ၤနၤဒ်, တဲကတၢၢ်န့ၣ် အဖးကမၣ်န့ၣ် လီၤတဲာ်ညါအူ, လီၤတဲာ်တတုၤလၢတၢ်ပာ်ဖီဒီး အတၢ်ပတုာ်ညါဟူ, တဘျီန့ၣ် အဝဲသ့ၣ်န့ၣ် ကွၢ်တၢ်လီၤကမၢမးလီၤ, ဖးကမၣ်တဘ့ၣ်ဒီးထီၣ်ဖီလၢတၢ်ပာ်ဖီဖဲလဲၣ်, တဲကတၢၢ်န့ၣ်, ဖးကမၣ်န့ၣ် အဝဲဒ်, ယံၤထီၣ် ယတၢ်ပာ်ဖီတကုာ်ဖိန့ၣ်, ကၠိဖိန့ၣ် အတၢ်လဲၤလၢတၢ်မဲာ်ညါလဲၤညါဖူ, ဖူလီၤန့ၣ် ဖးလၢထံတၢ်ဒီးကဲ, လဲၤလူၤပျးဝဲဖးကမၣ်ဘ့ၣ်န့ၣ်အခံန့ၣ် ဘၣ်ဒီးန့ၢ်ပျးဝဲကျဲ, ကၠိဖိန့ၣ် အဝဲသ့ၣ်န့ၣ် လဲၤလူၤပျးလံ, လဲၤလူၤပျးဒီးလူၤပျး လဲၤကံၣ်ဒီးလဲၤကံၣ် ဖးကမၣ်ဘ့ၣ်န့ၣ် လဲၤယူၤညါဖူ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 န့ၣ် ပှၢ်လူၤအယဲၢ်န့ၣ် တၢ်ဝဲတၢ်န့ၣ် ကွၢ်လီၢ်ခံချ့လီၤ, ဖဲတၢ်ကိၢ်တၢ်ဃၢၤန့ၣ် ပှၢ်သ့ၣ်ပဝၣ်ဖိန့ၣ် ယီၤထီၣ်သးန့ၣ် ကျီကျါ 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 ကျီကျါနၤဧၢ, ဒ်သိးတၢ်တရံးလံန့ၣ် ပဲပဲလ့ပဲပဲနၤ အတၢ်နဲၣ်အီၤကျဲလံန့ၣ်တထံၣ် လၢတထံၣ်နၤဧၢ, နဲၣ်ကျဲဖျၢၣ် နဲၣ်ကျဲန့ၣ် အဝဲသ့ၣ်န့ၣ် လူၤပျးဝဲဖးကမၣ်တဘ့ၣ်န့ၣ်အခံဒီး ဖးကမၣ်ဘ့ၣ်န့ၣ်အခံလီၤ. ပှၢ်လဲၤလဲၤလဲၤတၢ်တွဲအမူဃ့ၢ်လီၤဘၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် ပှၢ်န့ၣ်သးဃိသးဃဲးတကဲဒီး ဖးကမၣ်ဘ့ၣ်န့ၣ် တအိၣ်ပတုာ်ယိာ်နီတပဲာ်ပဲာ်. ပှၢ်လဲၤလဲၤမူဃ့ၢ်လီၤဝဲဒၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် လဲၤတုၤမးဖဲသရၣ်ကၠီၤထ့ဝဲနၤ. ပှၢ်လဲၤက့ၣ်တုၤဝဲသရၣ်ကၠီၤထ့န့ၣ် ပှၢ်လီၤကမၢကမၣ်ယဲန့ၣ် ဖးဘိကီးကွၢ် ဟဲကၠီၤထ့ ဝဲကၠီ တဘျီန့ၣ် အဝဲသူၣ်ခုသးခု လဲၤက့ၣ်တုၤန့ၣ် ဖးကမၣ်ဘ့ၣ်န့ၣ် ဟဲက့ၤလီၤတဲာ်ဖဲဖးဘိကီးဘျီ အိၣ်လီၤဒီး ဖးဘိကီးန့ၣ် ဘံလီၤကဒီးဖဲကိာ်ဘိလိၤန့ၣ်ဃဲနၤ. ဘျီတဝဲကၠီၤထ့ ဘၣ်မံၤမံၤတဝဲဒၣ် လၢအံၤလၢလၢဝဲဒၣ်တၢ်အီၣ်တၢ်အီဒ်ဟဲကၠီၤနၤအိၣ်တခါခံခါယဲၢ်. ဟဲဒီး ဖးသရၣ်ကၠီၤထ့ဖျီၣ်တၢ်အံၤ နသုဟဲက့ၤဒၣ်န့ၣ်မး နသုဟဲသ့ထီၣ်လဲၣ်တဝဲ. တဲကတၢၢ်ဒီး ဖးလၢထံတၢ်တဲအီၤ ဟဲသ့ယလဲၣ် ဟဲသါယလီၤဒီး တံာ်တဘၣ်ဘၣ်တဝဲဒၣ် ပှၤဟဲက့ၤဃုဒၣ်ကျဲကလိလိာ်ကဘၣ်နးနးကျၢၤချၢဒီးတၢ်တဲဝဲ. ဒီးနတၢ်အံၤဒီး နသုက့ၤလၢနဘျီဒီး သးပၢ်တဲနသုတၢ်မံၤမံၤယါ. ဖးဘိကီးဒုးတဲတချုးဘၣ် ဖးလၢထံန့ၣ် သီၣ်ထီၣ်တၢ်လံနၤ. က့ၤတုၤလၢဖါတံၢ်အိၣ်န့ၣ်ဒီး ဖါတံၢ်တဲမၢတၢ်တဲအီၤခွါ တၢ်မၤဝဲတဲတၢ်ကတိၤတခါဒီး တမ့ၢ်လၢကဟဲမၤဟးဂီၤဝဲလိၤလိၤဘျၢဘျၢယဘၣ် အဝဲတဲတၢ်ကတိၤလၢအခီပညီတဝဲ. သရၣ်ကၠီၤထ့ကနၣ်ဃီ ဒီးတဲကဒီးတၢ်ကတိၤလၢအခီပညီန့ၣ်လံ ယပၢ်မ့ၢ်တဲဝဲတဲသးလိၤလိၤမၢနၤ. တၢ်မၤမၤတဘၣ်ဘၣ်. မ့မ့ၢ်လၢပတၢ်တဲဒၣ်သရၣ်မီၤထၣ်ကဒီးတပၤန့ၣ် တၢ်တဲဒၣ် မ့မ့ၢ်လၢဖံမီၤကျိဒီးဖုမီၤကျိန့ၣ် ဖံမီၤကျိန့ၣ် သံကွၢ်သရၣ်မီၤထၣ်မဲာ်သၣ်န့ၣ် တၢ်တဲအီၤပှၤနၤ တၢ်တဲအီၤဖိခွါ ဒီးနတၢ်ဒီးနမၤစၢၤ တၢ်လံၤခွါသရၣ်ကၠီၤထ့န့ၣ်တန့ၢ်ဧါ, နဃုကျဲဘၣ်တဘိဘိလံဧါ. ဃုကျဲလၢအဂုၤအဂၤတဘၣ်နီတဘိဘၣ်မး တၢ်တဲအီၤမိၢ်. ဘၣ်ဆၣ်သနာ်က့ အကျဲဒၣ်တဘိလၢသးတဲပျးတၢ်ကတိၤလၢအခီပညီတခါန့ၣ်လီၤ. မၤဝဲန့ၢ်တန့ၢ်ဒ်တံာ်ဘၣ်ဘၣ်. နတၢ်အံၤဒုး သးလံၤခွါတၢ်ဒီး ကဘၣ်ဒီးတၢ်ကီတၢ်ခဲဒ်မၤဒီးကလဲၣ်. ကိးရ့ၣ်တၢ်တဲအီၤမိၢ်, နလံၤခွါဒ်ယဆိကမိၣ်ဒီး အဝဲကွၢ်ထွဲလီၤကစၢ်သး မၤစၢၤလီၤကစၢ်သးသ့လီၤ. နလံၤခွါန့ၣ် သးနာ်အီၤဘူးလီၤ. တၢ်ခဲလၢာ်ခဲဆ့ဒ်ဒိးသန့ၤသးလၢတၢ်ဟဲဘူၣ်ဒီးတၢ်ဟဲဝံလၢကစၢ်လီၤ တၢ်တဲအီၤ. ဘျီဒီးပမ့ၢ်တဲလၢ သရၣ်ကၠီၤထ့ကဒီးတကပၤန့ၣ်, သရၣ်ကၠီၤထ့သံကွၢ်သ့ၣ်လီၤန့ၣ် မ့ၢ်ဘၣ်ဃးလၢဖါလၢထံန့ၣ် တဲဝဲသရၣ်ကၠီၤထ့န့ၣ်, တဲဝဲဒၣ်မ့ၢ်ဘၣ်ဃးလၢတၢ်တခါနကမၤပျၢ်က့ၤန့ၣ် တၢ်တဲအီၤခွါ, တၢ်ကတိၤအခီပညီန့ၣ် တဲလၢဘၣ်ဃးလၢနကဘၣ်ဃုန့ၢ်ဒ်သိးလၢ ထံသးဖှံဒီးထံသးအၢ တဲဝဲဒၣ်, ထံသးဖှံဒီးထံသးအၢ မ့ၢ်ဒီးနမၤဟးဂီၤ နမၤလီၤမၢ်က့ၤကန့ၢ်လီၤ နမၤပျၢ်က့ၤအီၤန့ၣ်. တဘျီန့ၣ်ကျဲးခိၣ်ကျဲးကျဲးကျဲးနၤ, တဘျီဒီး မ့ၢ်ဖးတီသူအိၣ်တၢ်ဃၢၤန့ၣ် ဖျီတၢ်တဲအီၤခွါ, နအိၣ်ဖဲဒီး ဘၣ်ဒိဘၣ်ထံးဂုၤဂၤအိၣ်မ့ၢ်ဧါတဝဲ တဘၣ်နီတမံၤဘၣ် တၢ်တဲအီၤ, နသုဟဲတၢ်လွံၢ်အီၤယဲၢ်ပှၤတၢ်ဘျုးတဆံးဘၣ် တၢ်တဲအီၤ, စံးဘျုးစံးဖှိၣ်တဂၤဝံၤတဂၤ, တဂၤဝံၤတဂၤန့ၣ်, တဘျီကွၢ်ဒီးနီၢ်မုၣ်ဃံမ့ၢ်သးန့ၣ်, အ့ဒီးတၢ်တဲအီၤ, ဒ်မုၢ်နဒၣ်ဒီး ဒ်လဲၣ်ဒ်လဲၣ်ဒီးနဟဲက့ၤဒ်မုၢ်တၢ်တဲအီၤ, ဘၣ်ဟဲက့ၤတၢ်တဲအီၤကၠီ, တဟဲက့ၤဝဲတသ့ဘၣ်, မ့မ့ၢ်နဃိဒီး တၢ်လီၤဘၣ်ယိၣ်ဖျဲၣ်လီၤဘၣ်ယိၣ်ဒီး သးကဘၣ်ဟဲတဲဝဲဒၣ် ဖးလၢဝဲဒၣ်ဖးတီသူဒီးကၠီကလံၤမုၣ်ကွၢ်သးဃဲးဃဲးဒီး ကိးဒ့မုၣ်ဖျဲၣ် တၢ်တၢ်ပိာ်ခွါကိးဒ့မုၣ် တၢ်မ့ၢ်အိၣ်သးပူၤဃဲ, တဘျီဒီးဖးတီသူတၢ်တဲအီၤမ့ၢ်ဘၣ်တၢ်တဲအီၤခွါထံး, ပှၤဟဲလၢတၢ်ဘၢၣ်စၢၤဒီး တလၢၤဘၣ်အိၣ်လိၣ်က့ၤပသဲသၣ်ဘ့ၣ်လီၤ မနၤကိးဒီးပှၤဖုသးပှၢ်န့ၣ်ဂ့ၤဝဲဖးန့ၣ်ဒီး ဒီးနဒၣ်န့ၣ်ဒီး သုပူၤဖျဲးတၢ်ဝဲလဲၣ်တၢ်တဲအီၤ, ပူၤဖျဲးန့ၣ် တမ့ၢ်လၢတၢ်ဂုၤတၢ်ဂၤဘၣ်, နဖးကမၣ်တဘ့ၣ်န့ၣ် ခီၣ်ထံးခီၣ်ဘိန့ၣ်မၤစၢၤဝဲလံ, တၢ်မၤဒီးလၢခံကတၢၢ်မးပမၤတၢ်က့ၤလၢ သရၣ်မီၤထၣ်ပနဲတဘိန့ၣ်မး, အဃိန့ၣ် ပနဲတဘိန့ၣ် တၢ်ကပီၤအဃိန့ၣ်ဒီး ကဟုကယာ်က့ၤပှၤလီၤ တၢ်တဲအီၤ အဝဲတၢ်ကၠီထံန့ၣ်ကျဲးအိၣ်ကျဲးကျဲး, တဘျီဒီးအတခွါဖးလၢထံတၢ်တဲကဲခွါထံ, မ့ၢ်ကမၤကယၤလၢတၢ် အခါအံၤန့ၣ် ပဃုကဘၣ်မ့ၢ်ဘၣ်ဃးလၢ အဝဲဒၣ်ထံသးဖှံဒီးထံသးဖှီၣ်ခါန့ၣ်, ထံသးဖှံဒီးထံသးဖှီၣ်တခါန့ၣ်ဒီး ပှၤနၤ ထံသးဖှံဒီးထံသးအုးတခါန့ၣ်ဒီး သးဟဲလၢကျဲလဲၤလိာ် သးဆိကမိၣ်ဖျဲၣ်ဆိကမိၣ်န့ၣ် ဆိကမိၣ်ကိၣ်နိးတပိာ်ဘၣ်နၤ မၤယလဲၣ် တၢ်မုာ်ခါခါဒီးမုၢ်ဆါခီဒီးဆိကမိၣ်ဒီးဖုသးပှၢ်ဒီးတဟဲဒံးဘၣ်နၤ မ့ၢ်ဘၣ်ဃးသရၣ်ကၠီထံတၢ်ဖုသးပှၢ်ဒီးတဟဲဘၣ်မ့ၢ်, ဘၣ်ဆၣ်သနာ်က့န့ၣ် ကဘၣ်ဃုဆိကမိၣ်တၢ်အိၣ်တၢ်ဆိးအလီၢ် တၢ်ဒီသဒၢအလီၢ်န့ၣ်, အဃိန့ၣ် ဒ်လဲၣ်ဒ်လဲၣ်ဒီး ဖဲတၢ်ဘၢၣ်စၢၤန့ၣ် သးကဆိကမိၣ်ထီၣ်ဝဲသးကဘၣ်မၤယလဲၣ်တဝဲ, ကဲ လဲၤဃုဆိယၤသုတၢ်အိၣ်ဆိးအလီၢ်ဖဲတဘူးတယံၤဖဲန့ၣ် ဖဲသးမဲာ်ညါဖဲန့ၣ်, တဘျီန့ၣ် တၢ်တဲဝဲဒၣ်ဖးတီသူရၤ ဖးလၢထံရၤ မ့ၢ်ဘၣ်ဃးဒီးအဝဲဒၣ်နီၢ်မုၣ်ဃံရၤဒီးကၠီကလံၤမုၣ်ရၤ အဝဲသ့ၣ်လွံၢ်န့ၣ် တကၢထီၣ်ခံဒီးလွဲၢ် လဲၤဃုပာ်ဝဲသ့ၣ်မုၢ်ဝါဘိန့ၣ်, ဖးဘိကီးန့ၣ် ကတကၢထီၣ်ခံဒီး သရၣ်ကၠီထံကိးကဲ, ပုၢ်ဒ့ ဘုကီး အိၣ်ပတုာ်ကၠိဖိန့ၣ်ဒၣ်န့ၣ်, ဖးဘိကီးပတုာ်ဖျု, ဘၣ်လီၤတၢ်တဲအီၤကၠီထံ, ပှၤသရၣ်ကၠီထံန့ၣ် ကွၢ်တၢ်ကိၢ်တၢ်ဃၢၤတဖျဲၣ်ဖိလီၤဒ်န့ၣ် သရၣ်ကၠီထံန့ၣ် ပှၤခွဲးပျီဝဲဒဲတပျုာ်ဝဲဖဲသ့ၣ်လၢဝၣ်အူဝဲလၢအူဖဲအမဲာ်ညါခါန့ၣ် ကွဲးလၢလံာ်မဲာ်သၣ်ဖျၢၣ်ဃဲ ဃဲဃဲ ဖးဘိကီးကွၢ်လီၤဃဲဃဲ ဖးဝဲဃဲဃဲအီၤ, သရၣ်ကၠီထံဒီးနအီၣ်ဘၣ်လီၤမ့ၢ်ယၤတဝဲဒၣ် တၢ်ကလၢၤခဲက့ဒ်ဟ့ၣ်လီၤမူဒါတဂၤလီၤနီၤ, တဝဲ ပြးထီၣ်တဝဲဘၣ်နီတမံၤဘၣ်, သးဟဲကၠီၤပာ်ဃုာ်ယဲတဝဲဒၣ် ဘၣ်ပိာ်ဒီးဘီလီၤဘၣ်ဃုာ်တဝဲ, တဲကတၢၢ်န့ၣ် ဖးဘိကီးန့ၣ်လွဲၢ်, ဖးဘိကီးလွဲၢ်လီၤဒီး ဖးလၢထံတၢ်တဲအီၤဖျီ, နလီၤမၢ်ပ့ၤဒီး နတဲတကိးတၢ်နကၠီထံမနုၤန့ၣ်, တဲတကိးကၠီထံနီတမံၤလဲၣ် သးသူၣ်ကိၢ်သးဂီၤလၢအဂီၢ်ဒီး သးကွၢ်ဖဲတၢ်ကိၢ်တၢ်ဃၢၤသးကဘၣ်မၤစၢၤလဲၣ်မၤစၢၤတဘၣ်မးတဝဲ နမၤစၢၤတၢ်ကဘၣ်တဝဲဒၣ်, နတမ့ၢ်နတၢ်အူတၢ်ပီအိၣ်ယဲ ကနဲယၤမးယမၤစၢၤတန့ၢ်ဒီး, နမၤစၢၤန့ၢ်လဲၣ် တၢ်တဲအီၤပုၢ်ဒ့ကဲဃုစၢၤသ့ၣ်မုၢ်ဝါဘိ, တဘျီန့ၣ်ဃုစၢၤဝဲသ့ၣ်မုၢ်ဝါဘိန့ၣ် တဟဲက့ၤစၢၤပာ်ပူထီၣ်, စၢၤပာ်ပူန့ၣ် အါလံအါလံ, ယၤဖိန့ၣ်တၢ်တဲဝဲဒၣ်, အဝဲသ့ၣ်န့ၣ်ဆ့ၣ်နီၤအီၣ်သကိးအီသကိးတၢ်အီၣ်တၢ်အီန့ၣ်မုၢ်လီၤ, နုာ်နကစၢၢ်ချၢန့ၣ်ဘီယဲၢ်, ဘီယဲၢ်ဘီယဲၢ်နၤ တဘျီန့ၣ်မ့ၢ်ဘၣ်ဃးဒီးလၢထိၣ်ဖိလံၣ်ဖိသ့ၣ်တဖၣ်န့ၣ် ထိၣ်မံၤဆီမံၤသ့ၣ်န့ၣ် က့ၤထီၣ်မံၤလၢအလၢအကျဲ တၢ်အၢတၢ်သီလၢမုၢ်ဆ့ၣ်မုၢ်ဂီၤသ့ၣ်န့ၣ် က့ၤထီၣ်ကိးက့ၤကၠူကၠီကၠီ ဟူဟူဟါဟါကလါနၤဧၢ, အီၣ်နၤတဘျီန့ၣ် အဝဲသ့ၣ်လွံၢ်အယဲၢ်န့ၣ် ဆ့ၣ်နီၤတဲသကိးနံၤနူနံၤနူကွၢ်ဝဲသရၣ်ကၠီထ့ဘျးဘျးဘျးန့ၣ် မ့ၢ်သရၣ်ကၠီထ့တကျဲကျါခိၣ်ကျဲကျဲန့ၣ်ဒီးကမူၣ်ကမူၣ်အံၤန့ၣ် တဘျီန့ၣ် တၢ်တဲပၢၢ်တုၤလၢ မုၢ်ဟါလီၤတုၤလံတုၤလံန့ၣ် တၢ်တဲဝဲဒၣ် ဝါ ဖးလၢထံဒုးထုးထီၣ်ကဒီးပနဲဃီၣ်ကဒီးတဘိနၤလံနၤဧၢ, ထုးထီၣ်ကဒီးပနဲဃီၣ်တဘိန့ၣ် ဒွဲၣ်ထီၣ်ဝဲတၢ်ကဲဝဲကပြုၢ်ကပြီၤဖဲတၢ်ခိတၢ်ဃၢၤန့ၣ်, တဘျီန့ၣ် အိၣ် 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 အိၣ်ဒီးတၢ်န့ၣ် မုၢ်နၤခီယီၤထီၣ် ယီၤယီၤယီၤထီၣ်တၢ်န့ၣ် ပှၢ်တုၤလၢ 9 နၣ်ရံၣ် နၣ်ရံၣ် 10 တဘျီန့ၣ် ပှၢ်တၢ်ဖိလံၤဖိဃဲသ့ၣ်န့ၣ် ဘှံးကဒီးဝဲပြးနၤ, ဘှံးဒီးတပြးတဘျီညါဒီး ကၠီကလံၤမုၣ်န့ၣ် အီၣ်ဝဲဘၣ်ညါက့လီၤ. တဘျီန့ၣ် အဝဲသ့ၣ်တဖၣ်န့ၣ် ကွၢ်သးမဲာ်သၣ်ဃဲ ကၠီဖီန့ၣ် ဘီသူကလံၤသီ ဝါ တကၠီဖိန့ၣ် ဟဲပာ်အၢလံနၤဧၢ, ဟဲပာ်အၢဒီးဖဲတၢ်ခိတၢ်ဃၢၤဒီး ဝ့ၢ်တဘျီညါန့ၣ် တၢ်တဲဝဲဒၣ် တၢ်ဒူတၢ်ကိးလဲၤလဲၤ တၢ်မနုၤလၢတၢ်ဝံတၢ်ကလၤသ့ၣ်တဖၣ်န့ၣ် တမၤဝဲဒံးဘၣ် ကဂဲၤဆိဝဲဒၣ်ဘၣ်ဃးလၢပှၤယီၢ်န့ၣ်ဟီ မ့ၢ်ဘၣ်ဃးလၢတၢ်ဝံတၢ်ကလၤန့ၣ် တသူဝဲဒံးဘၣ်. ကသူဆိလၢတၢ်ဒူတၢ်ကိးလၢဝဲဒၣ်တၢ်အုးဝံနၢ်မနၤဝံနၢ်ဝံလၢသ့ၣ်ခံဝၣ်ခံန့ၣ် ကိးပသူကိးပတီညါဝူဝါဝူဝါကျါန့ၣ် လၢသ့ၣ်ခီၣ်ထံးဝၣ်ခီၣ်ထံးန့ၣ် မ့ၢ်ဘီသိၣ်တၢ်ကဝဲၤသ့ၣ်ညါဘၣ် တၢ်ဒူတၢ်ကိးလဲၤလဲၤနၤ. အတဘျီန့ၣ် ဖုသးပှၢ်န့ၣ် ဟဲဘူးလံ, ဟဲဘူးဒီးဘူးဒီးကတုၤလီၤန့ၣ် နံၤထီၣ်လံနၤဧၢ. ဝဲကွၢ်ဝဲသရၣ်ကၠီၤထ့မ့ၢ်သၣ်ဘျါ တတဲသရၣ်ကၠီၤထ့နီၣ်တိၢ်မး ကွၢ်လၢဖးဘိကိးဒီးဖှဲးစံန့ၣ် ဖုသးပှၢ်န့ၣ်လံ တၢ်တဲအီၤဖုလံၤသ့ၣ်, ဝဲဖးလီၤပတြၢၤနၤဧၢ နသုတဖှဲးနၤ, နသုဟဲသပှၢ်ကတၢၢ် သုဟဲဃုသးသုသကိးဘၣ်သပှၢ်ကတၢၢ်ညါယမုၢ်နၤ, ဘၣ်ဆၣ်သနာ်က့ဒီး မ့ၢ်လၢတၢ်တနၤညါဒီး ပှဲၤစံးပှဲၤကိးလီၤ, တပျဲလဲၤတပျဲက့ၤတပျဲမၤနသုတၢ်နီတကၠိၣ်ကၠိၣ်လၢၤဘၣ်, မ့ၢ်တၢ်တနၤညါနသုယၢ်ဒီး သးကဘၣ်မၤသံက့ၤနသုလီၤ တၢ်တဲအီၤ တဲကတၢၢ်န့ၣ် ဖးဘိၣ်ကီးန့ၣ် ကွၢ်ထီၣ်မဲာ်သၣ်, တၢ်သးပှၢ်သံး, တၢ်ဝါခိၣ်, နတဲမတၤဒုးကလဲၣ်လၢဟါ, နဆိကမိၣ်ဝဲ နမၤဝဲကန့ၢ်န့ၣ်ဧါ တဲဝဲ. တဘျီန့ၣ် အဝဲကွၢ်ဃီန့ၣ် အဝဲပဝံထီၣ်နၤဧၢ, နဖုသးပှၢ်န့ၣ် အ့ၣ်အ့ၣ် တၢ်တဲအီၤတၢ်လဲၤမဲာ်, မ့ၢ်နတၢ်ခိၣ်တဆူန့ၣ် မ့ၢ်နတဲတၢ်မၤသ့မၤတဘိဘိန့ၣ် နအ့ၣ်ကၠိၣ်အ့ၣ်န့ၢ်တလီၤဆီဒီးပှၤမုၢ်ပှၢ်, ကချၢနၤတဂ့ၤ တဲဝဲ, မ့မ့ၢ်ဒီးနၤတဂၤဒီး ယမ့ၢ်ချၢနၤဒီး ယကအီၣ်တဖှၣ်နကိာ်ပူၤဒီး နကွၢ်ဂ့ၤလၢၤ တဲဝဲဒၣ်. အခါဒီး နသုမၤယၤတသ့တၢ်နီတမံၤဘၣ်. ဖးဘိၣ်ကွၢ်ကွၢ်ထီၣ်မဲာ်သၣ်, လဲၤဒၣ်မး, နဆိကမိၣ်နမၤဝဲသ့တမံၤမ့ၢ်ယါ, ဟါ, နနါသံနခိၣ်ဝါလံန့ၣ်, နသူၣ်က့ၣ်နသးကၢ်, တၢ်သူၣ်က့ၣ်သးပှၢ်ဒီး ပှၤဘၣ်သူၣ်ဘၣ်ဂ့ၤသးဘၣ်ဝါဒီး, နတၢ်န့ၣ်သူၣ်က့ၣ်သးကၢ်ကဲတခွဲကနၣ်, မ့ၢ်ကဲပျုၤကဲစၢၤ နဟဲတၢ်သွၣ်ခိၣ်ဖဲလဲၣ်တဘ့ၣ်လဲၣ်နၤ တၢ်တဲအီၤ. ပှၤဖုသးပှၢ်န့ၣ် အပှ့ၤဒီးပှၤတၢ်န့ၣ်, ကွၢ်လၢကသူကလုၢ်ဖးဒိၣ်န့ၣ် ကိးထီၣ်ဝဲပှဲၤစုန့ၣ် ကဲ, ခဲသ့ၣ်ပှၤသ့ၣ်လဲၤလီၤတဲဝဲ, တဖိန့ၣ် တၢ်ဒူတၢ်ကိးန့ၣ် လဲၤလီၤဝူၤလဲၤလၢတခိၣ်န့ၣ် သီၣ်ညါထူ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 , လီၤဒၣ်လီၢ်ခံပူၤန့ၣ် ခံဒၣ်သၢဒၣ်ပှၢ်ကိးပသူကိးပတီၤနၤဧၢ, ပှၤဖုသးပှၢ်န့ၣ် ဒ်ယဒ်အ့ၣ်တဃံထီၣ်မ့ၢ်, ဒ်ယဒ်အ့ၣ်တဃံထီၣ်မ့ၢ်နၤဧၢ, ကွၢ်လၢဖးဘိၣ်ကီးန့ၣ် ကွၢ်ဖးဘိၣ်ကီးတဂၤလီၤ, မ့မ့ၢ်လၢပှၤဂုၤပှၤဂၤဒ်တကွၢ်လီၤဝဲဘၣ်. ဖးဘိၣ်ကီးန့ၣ် တဲပှံၢ်ထီၣ်ပၠးသးနၤဧၢ, ကွၢ်လၢဖးဘိၣ်ကီးန့ၣ်, နဆိကမိၣ်ဝဲနအိၣ်ဒီးပနဲဃိၣ်တဘိန့ၣ်လီၤန့ၣ်, တၢ်ဒီသဒၢနၤ နဆိကမိၣ်ကန့ၢ်လၢကိးဆၢကိးကတီၤဒဲးန့ၣ်ဧါ, ဒ်လဲၣ်ဒ်လဲၣ် ယတၢ်တနၤညါ ယကဘၣ်ဃုကျဲ, လီၤဆီဒၣ်တၢ်လၢနၤန့ၣ်, လဲၤတက့ၢ် နမ့ၢ်သံန့ၣ် နဝံနကလၤန့ၣ် ယကပာ်ကဲဒ်သိးလၢကုၢ်န့ၣ် ယကမၢနၤဒိၣ်န့ၢ်လၢနအိၣ်မူဒံး. ဖုအဝဲကွၢ်တၢ် နဆိကမိၣ်လၢနမၤဝဲကန့ၢ်န့ၣ်, နမၤစၢ်ပၠးသ့, နနါသံမးဘၣ်ဘၣ်န့ၣ်, ဘၣ်လီၤ နဘၣ်ပျဲပျၢ်လီၤလၢနခ့နပှၤန့ၣ်, လီၤမိၢ်မးတဘၣ်ဘၣ်န့ၣ် နသးပှၢ်သံဒီး မ့ၢ်ပျံၤမးတၢ်တဘၣ်ဘၣ်န့ၣ် က့ၤကူထီၣ်က့ၤလၢနံၣ်သ့, နံၣ်န့ၣ် နကူမ့ၢ်တဘၣ်မးတဖၢလီၤနခိၣ်သၣ်ဃံလီၤန့ၣ်, ဘၣ်လီၤ, ဟဲမၤဝဲ ဟဲမၤဒၢ ဟဲမၤဒၢဒံး ဟဲမၤဒၢဒံး. ပှၤဖုသးပှၢ်န့ၣ် ပှၤကလဲၤလၢနကစၢ်လီၤတဘူၣ်ယီၤ အဝဲကၠီဝဲပနဲတဘိန့ၣ်က့နၤဧၢ, ပှၤဖုသးပှၢ်န့ၣ် သးအ့ၣ်ဂ့ၤဒီးကွ့ၢ်ကွ့ၢ်နၤဧၢ, ဖုသးပှၢ်န့ၣ်တဲ, ယဆိကမိၣ်သးလၢခီၣ်ထံးခီၣ်ဘိခါန့ၣ်ဒီး, ယကပာ်လီၤဒိသံက့ၤနသံဒီး ယမၤဆူးမၤဆါဘၣ်, မ့မ့ၢ်လၢတၢ်တနၤညါဒီး နတဲယၤတမီၢ်ဒီး ယၤဒီးယကဘၣ်မၤကၣ်က့ၤနၤတဘျီစး, မၤတခီနဘၣ်သးမၤန့ၣ်, မၤဘျီ နတဲလၢနတၤခိၣ်လဲၤလဲၤ နအူဂ့ၤလဲၤလဲၤ နထူၣ်ပှဲၤထံတလၢာ်လီၤနၤညါ, ဟါ, နတၤခိၣ်တဘှံးယၤ, အဖးတီသူန့ၣ် ကွၢ်လီၤတၢ်တဲအဘိခီ, နလဲၤတဲဖှံထီၣ်သး နလဲၤတၢ်လီၤနသးက့န့ၣ်တဂ့ၤဒုးဒုးဒၣ်, ပမ့ၢ်ဘၣ်သံန့ၣ်ကသ့ၣ်ဒီး ဘၣ်ယၤပကအိၣ်မူအထီဒံးဒီး တနၣ်ရံၣ်ခံနၣ်ရံၣ်ဧါ, နတၢ်အံၤနမၤလၢကလီၢ်တၢ်ဆၢကတီၢ်က့န့ၣ်ဒုး မၤရ့တဲလီၤတဂ့ၤဒုး, တဲဂ့ၤဝဲသ့ ဘၣ်လီၤတဲတဂ့ၤဒုးဒၣ်, တၢ်ဂၤတၢ်လီၤမိၢ်သံလီၤဒီး နကွၢ်ဝဲပှၤမဲာ်သၣ်န့ၣ်မး ပှၤခါဆူခါမၤန့ၣ် လီၤဃာ်လၢပှၤကူပှၤကညီယၤ, လီၤဃာ်လၢပျုၤ လီၤဃာ်လၢစၢၤ, အဒၣ်မဲာ်သၣ်န့ၣ် ဘၣ်ယၤကကွၢ်ဖးမုာ်ညါ, ဘၣ်ယၤတဲအိၣ်ဖဲ တၢ်သွၣ်ခိၣ်အိၣ်ဒီးဖဲပှၢ်ဖးဒိၣ်ဘ့ၣ်အပူၤဒီး, ကဲမုာ်န့ၣ် ပှၤဒိၣ်ပှၤထီ ပှၤဒိၣ်ပှၤကိး ပှၤဒိၣ်လီၤကတ့ၢ်ဖျီၣ်, နကွၢ်ပှၤမဲာ်သၣ်ဒ် တပျုာ်ညါန့ၣ် မဲာ်သၣ်သုးတဖံး ဒီးလၢအၢသံကွံာ်, ပှၤသူၣ်က့သးပှၢ်တနီၤ နကွၢ်လီၤအဲၣ်လီၤကွံ, နကွၢ်တၢ်တဂၤဒ်နဘၣ်သးဘှီးဝဲမဲာ်သၣ်န့ၣ် အံၤဟဲမၤဒၢဟဲမၤဒၢ ဖုသးပှၢ်န့ၣ် တၢ်အ့ၣ်တဃံညါမဲာ်သၣ်ညါ ကြံ ကြံ ကြံ, မ့ၢ်တၢ်လါလၢတဂၤဒီး, နၤဒီး ယကဘၣ်မၤနီၤဟဲ, ဖုသးပှၢ်န့ၣ်ဃုဒီးကွၢ်, ဃုလီၤန့ၣ် ဖျီမၤတတၢ်သ့ဝဲ ဘၣ်သးသံလံ ဘၣ်သးသံလံဝဲ, ဒီးဖုသးပှၢ်န့ၣ် မ့ၢ်ဘၣ်သးသံန့ၣ် နဟဲထီၣ်တၢ်ချၢဒံးဝဲ နဟဲထီၣ်တၢ်ချၢ လၢနၤဟဲဝဲန့ၣ်တၢ်ကိာ်ပူၤဝဲ, လၢနၤဟဲထီၣ်တၢ်ချၢဝဲ, နဝဲနုာ်တၢ်ကိာ်ပူၤ ယဝဲနုာ်တၢ်ချၢ, ဝဲငဲၤငါသးမ့ၢ်နၤဧၢ, သရၣ်ကၠီတဲအိၣ်တၢ်ချၢကွၢ်နံၤမိၢ်လံ မိၢ်လံ, မ့မ့ၢ်လၢသးပုၢ်ဒ့ဖးဘၢကီၢ်သးနၤအီၣ်ဘူးဝဲဘၣ်ဃးလၢတဲာ်ည့တပၤဒီး, ဟဲတဲပြၢဒီးတဲာ်ည့န့ၣ်, ဟဲလၢထံကစၢ်ကီၢ်ကစၢ်တဲာ်ည့န့ၣ်, ဟဲလၢမုၢ်လံၤမုၢ်ပှၢ်ပိာ်မုၣ်ပိာ်မၢၤတဲာ်ည့န့ၣ်, မ့ၢ်ဘၣ်ဃးလၢတဲာ်ည့တပၤဒီး သးဟ့ၣ်နၤဘၢဝါနီၣ်မ့ၢ်ပှၤဝဲဒီး, ဝဲဖုသးပှၢ်န့ၣ် တဲာ်ည့န့ၣ်ဝဲ နတဲတၢ်သ့သ့သ့န့ၣ်, နတၢ်သ့တၢ်ဘၣ်အိၣ်မးတဘၢဘၢနၤ ဟဲထီၣ်တၢ်ချၢသ့ဒိဒၣ်, ယကပီၢ်တ့ၢ်နၤဖဲန့ၣ်ဒ်ဝဲ, လၢနၤဒီးနဟဲဝဲန့ၣ်တၢ်ကိာ်ပူၤဒ် ယကပီၢ်တ့ၢ်တၢ်ယဲဒ်ဝဲ ပှၤမ့ၢ်တဲလၢပှၤပီၢ်တ့ၢ်ဒီး အဝဲတဲလၢပှၤပီၢ်တ့ၢ်ဝဲညီက့, ပှၤမ့ၢ်တဲလၢပှၤကယၤဒီး အဝဲတဲလၢအကယၤဝဲညီက့နၤဧၢ, ပှၤဖုသးပှၢ်န့ၣ် ပှၢ်ပှၢ်တၢ်ယံာ်လၢ ကဟီၣ်န့ၢ်ဆူၣ်မးက့နၤ, တဲာ်ည့ဖးဘၢကီၢ်ဒီးတဲာ်ည့တန့ၢ်န့ၣ်, မၤအီၤဒီးမၤအီၤတန့ၢ်, နီတမံၤမံၤ, နီၢ်မုၢ်ဃံန့ၣ်အိၣ်တၢ်ကတီၢ်ထဲကွၢ်အၢ, တၢ်ပိာ်ခွါဒီး တဲတၢ်ကါတၢ်လံ, ဝဲန့ၣ်ဘၣ်ပိာ်ခွါဒီးလီၤ, အဝဲတဲာ်ည့နမီၢ်ယဝဲ, မ့ၢ်လၢသးပှၤမုၢ်ဘၣ်သးဟ့ၣ်ဆူၣ်ဒ့ ပှၤဝဲဒ်ပၢ နပာ်ကဲလၢဝၤကဲထီၣ်ဝဲလဲၣ်ပှၤဝဲ, နပာ်ကဲလၢဝၤဒီး ဘၣ်ဒီးတပၢၤနီၣ်ဒိယူၤမ့ၢ်ကီးမုၢ်နံၤညါ တဲာ်ည့မ့ၢ်တန့ၢ်အီၤယၤလီၤသးတၢ်ဟီ, နမုၢ်ဃံန့ၣ်နံၤအီၣ်မူးလံမူးလံ, ပှၤကၠီကလံၤမုၢ်လၢဖးတီသူကွၢ် မၤဘၣ်လီၤဘၣ် တၢ်ဘှံးမ့ၢ်တၢ်ဒူအကိၢ်ဝဲ ပျဲဒူပျဲကိၢ်ညီတဘျီဘျီ ဆိကမိၣ်ဝဲ, ဖးဘၢကိးန့ၣ်ကွၢ်ထီၣ်ဃဲဃဲတၢ် ကတဲအဖု တဝဲဒၣ်, နအဲၣ်ဒိးမၤသံဧါယၤတဝဲ, အဲၣ်ဒိးမၤသံနၤတၢ်တဲအီၤ, ကဲမ့ၢ်နအဲၣ်ဒိးမၤသံယၤန့ၣ် မၤယဲၢ်လီၤတဲဒၣ်, နၤလၢယၤက့ၤ ပပြၢလိာ်သး ပတၤလိာ်သးခံဂၤတဝဲ, နကပြၢဒီးယၤ နကတၤလၢယၤ, တၤတထံၣ်နဝဲ နကပြၢမနုၤလဲၣ်, ဖးဘၢကိးတၢ်တဲအီၤကဲ, အအံၤန့ၣ်, မ့ၢ်ဘၣ်ဃးဖဲယထၢၣ်ပူၤန့ၣ်, ယပသွဲဂီၤသၣ်န့ၣ်အိၣ်ဝဲဒၣ် ယဲၢ်ဖျၢၣ်ဒီး, အအံၤထုးဒီးပျးဝဲဒၣ် ပသွဲဂီၤသၣ်ယဲၢ်ဖျၢၣ်န့ၣ်, ယမၢနအဲၣ်ဘ့ၣ်, နအဲၣ်ဘ့ၣ်မ့ၢ်ဝံၤန့ၣ်, နကုၢ်ဒီးအညၣ်န့ၣ် တကဘျ့းဝံၤတကဘျ့း, တကဘျ့းဝံၤတကဘျ့း, မ့ၢ်ဝံၤလၢာ်ဒၣ်ယဲၢ်ဖျၢၣ်ဒဲးန့ၣ်, ယၤဒီးယသကိး, ပယဲၢ်ဂၤန့ၣ် ပကလဲၤထီၣ်လၢတၢ်ချၢ, ပကလဲၤဒိးလီၤပသး နမ့ၢ်ဘၣ်သးအီၣ်ဒီးအီၣ် နမ့ၢ်ဘၣ်သးမၤသံဒီးမၤသံ ကွၢ်ဖဲနကမၤဘၣ်န့ၣ် တၢ်တဲအီၤ, ဖးတီသူတီသး, ဘိခီ, ပှၤပာ်ဝဲလဲၣ်တၢ်တဲအီၤ တၢ်မ့ၢ်လီၢ်နလီၢ်နကစၢ်သးသမူတၢ်ဘၣ်လံသု, နကွဲးဝဲဒီးပှၤလွံၢ်ဂၤကဲထီၣ်ဝဲလဲၣ်, ကၠီကလံၤမုၢ်ကျဲကကွဲၢ်ကျဲကျဲ တၢ်တဲအီၤ ဘိခီ, မၤယဲန့ၣ်ပ့ၢ်ဝဲလဲၣ်တဝဲ, မ့ၢ်မၤမၤတဂၤန့ၣ်ဒုး, မၤဝဲလဲၣ်တဝဲ ပဒီပုၢ်ဝဲၢ်စံးဒီးတဝဲဒၣ် ပဟးပျးသးခံတဖှဲးဒီး ပမ့ၢ်သံသံဒ်သိးသိး မ့မ့ၢ်မ့ၢ်မူဒ်သိးသိး တၢ်တဲအီၤ, ဖးလၢတံၤအဝဲဒၣ်, ဖးတီသူတၢ်တဲအီၤ, ဒီပုၢ်ဝဲၢ်စံးန့ၣ် ဒီပုၢ်ဝဲၢ်စံး အီၣ်ဘၣ်မ့ၤတကပၤဃီ အီၣ်ဘၣ်ထံမူတကျိဃီဒီး ဖးအါညါကဲ ပျးဘၣ်သးခံ, တၢ်မၤဒ်ယတအဲၣ်ဒိးသံတဘၣ် မၤတဂ့ၤတဝဲဒၣ်, ထီၣ်တဃၣ်ညါဖိဒိၣ်မါဒိၣ်နီတဂၤဒီးသံကဲဒ်ဝဲလဲၣ် မ့ၢ်သံသံဆိနၤတဂၤန့ၣ်, ကုသးပှၢ်န့ၣ်ကွၢ်လီၤဖီလီၤ, သုတဲညံလီၤသုသးန့ၣ် ဘၣ်ဂီၢ်လံမးတဝဲ ဖးဘၢကိးကွၢ် ဟ့ၣ်န့ၢ်ဒၣ်န့ၣ် နအိၣ်တၢ်ချၢန့ၣ် တဲဒၣ်တဂ့ၤ လၢပှၤတဲပိာ်တၢၢ်ပိာ်သးတဝံၤဘၣ်, နတၢ်ခိၣ်န့ၣ် ဒ်သိးပနီၣ်လံၣ်ဒီး, အိၣ်ခိၣ်ဒိၣ်ဃဲး ယမ့ၢ်တဲလၢမၤတဲတဝဲ, ပှၤဖုသးပှၢ်န့ၣ် ကိၢ်လိာ်နၤ ဟးဃုဝဲတၢ်ကိၢ်တၢ်ဃၢၤ မ့ၢ်ဘၣ်တၢ်ကိးဂဲၤမၤတဘၣ်နီတမံၤနၤ, ပှၤလၢသးပူၤန့ၣ်, ပှၤတဂၤဒ်ချုးတဂ့ၤ, ဖးဘၢကိးန့ၣ်တၢ်, အဝဲကူၣ်ဒီးခိၣ်နူာ်မး ကူၣ်ဒီးခိၣ်နူာ်လၢမၤအ့န့ဒီးဖုသးပှၢ်တၢ်သးန့ၣ်, ပှၤ, တုၤလၢတၢၣ်ပီၣ်တၢၣ်ပီၣ်ဖးဘၢကိးတၢ်ကၠီသရ့ၣ်, သးရသးကဲဒၣ်နီၢ်ပိာ်ခွါ, တဘျီညါအံၤန့ၣ် ဖဲသုယဲၢ်ဂၤအကျဲန့ၣ်, ယကဲဒၣ်ပှၤခိၣ်ပှၤနၢ်ပှၤဒိၣ်လီၤကတၢၢ်လီၤနဟါ, ယမ့ၢ်တဲသူသူန့ၣ်သူ ယမ့ၢ်တဲဝါန့ၣ်ဝါ ယခိၣ်နူာ်အိၣ်တဝဲ ပှၤတဖှဲးန့ၣ်ကွၢ်သးမဲာ်သၣ်ကျံၤကျါကျါကတဲအါဒၣ်, နမုၢ်ဃံအီၤဒီး ကွၢ်ဃီၤအဝဲသ့ၣ်တဖှဲးန့ၣ် ကဲတၢ်တဲအီၤခွါသ့ၣ်ကၠီသ့ၣ်, လိၣ်ပဒိးပဒ့ၣ်လၢၤဘၣ်တဝဲဒၣ်, တုၤလၢတဲဝဲတမီၢ်ဒံးဘၣ်ဒီး အဝဲနာ်လီၤသးဘူးယဲၢ်လီၤဒီးတဝဲ တၢ်ကူၣ်တၢ်ဖးကဘၣ်အိၣ်မံၤမံၤ ပှၤလၢအၢသံကွံာ်ယဲၢ်နကွၢ်ကလီကလီလီၤတဝဲ, လီၤဘၣ်ဒီးတဲလီၤဘၣ်, ပှၤတီသူတၢ်တဲအီၤ နမၤတထံၣ်မၤတထံၣ်တဝဲဒၣ်, မ့ၢ်လွဲတလွဲတဝဲဒ်သိးသိးဒ်ဧါ, ကလုၢ်တနီၤကၠီ, ဘၣ်န့ၣ် ဖးဘၢကိးန့ၣ်ကွၢ်လီၤ ဖီလီၤတၢ်တဲ, တၢ်သးပှၢ်သံ, ready လံတဝဲ, ယ ready လံမၤတတၤအီၤတဝဲဒၣ်, ယကဲဝံၤတတၤဒီး ယကမၤသံနသုလီၤတဝဲ, ကၠီဖိန့ၣ် ပှၤဖးဘၢကိးန့ၣ် ကွဲးထီၣ်လၢတၢ်မဲာ်ညါဘၣ်, ကွဲးလၢတၢ်မဲာ်ညါန့ၣ် ဖးပျဲဖီထီၣ်ဝဲပသဲသၣ်ဖဲန့ၣ် ယဲၢ်ဖျၢၣ် ထုးထီၣ်ဝဲတဖျၢၣ်, ထုးဝဲတဖျၢၣ်န့ၣ် ဖးပျဲဆ့ၣ်နီၤတဝးက့ၣ်လီၤခီဖဲန့ၣ် ဘၣ်ဘၣ်ဖဲန့ၣ်, ပှၤ တကၠီဖိန့ၣ် အဲၣ်ဝဲပသဲဂီၤသၣ်ဘ့ၣ်လံ, အဝဲအဲၣ်တအဲၣ် အဲၣ်တအဲၣ် အဲၣ်ဝဲဘ့ၣ်န့ၣ်ဝံၤလံဝံၤလံ, လၢပသဲဂီၤသၣ်အညၣ်န့ၣ် ဘၣ်အဲၣ်ဒိးဝဲတကဘျံးတကဘျံး တၢ်ညီကါက့ၤဆီအ့ၣ်ပြံလဲၣ်, ယဲၢ်ဖျၢၣ်အံၤဒ်မ့ၢ်ဝံၤဒ် နကဘၣ်ဟဲထီၣ်တၢ်ချၢနီၤတၢ်တဲအီၤ, ယလဲၤထီၣ်ဝဲလံတၢ်တဲအီၤ, နပဒိးပဒ့ၣ်အီၤတဂ့ၤ, ခါခါအံၤယဲဒၣ် တၢ်ကျဲလၢယကသံလီၤဒ် ယကဘၣ်ဆိၣ်ကဘၣ်ထိဝဲနၤတပဲာ်တဝဲဒၣ်, နၤအံၤဒၣ်တၢ် နတပျၢ်ကျဲ မ့ၢ်နမိၢ်နပၢ်တသိၣ်နဘၣ်ဟီ, မ့ၢ်နအိၣ်ဖျဲၣ်န့ၣ်မ့ၢ် နမၤနးမၤဖှီၣ်နမိၢ်နပၢ်ဟီ, နမ့ၢ်ကဲထီၣ်က့ၤလၢတၢ်ဝံတၢ်ကျါ နကဲထီၣ်တၢ်သူၣ်က့သးပှၢ်လၢထံကစၢ်ကီၢ်ကစၢ်လၢ နကိးလီၤသးတၢ်သွၣ်ခိၣ်မနၤသွၣ်ခိၣ်ကစၢ် တၢ်ကဲအံၤမးဒီး ဝံသးပှၢ်ကနၣ်ကဲ ဟ့ၣ်ပတုာ်ယတၢ်ခိၣ်န့ၣ်ဘၣ်လံတဝဲ, မ့ၢ်ဘၣ်ဃးလၢတဲညါတဘၣ်န့ၣ် ယဟ့ၣ်ဆူနၤလံတဝဲ သီၣ်လီၤသဲရ့ၣ်, နပြၢယပြၢနီၤတဝဲဒၣ်, ဖးဘိကိးတၢ်တဲအီၤ နပြၢမ့ၢ်နၢၤန့ၣ်, တဝဲနအဲၣ်မ့ၢ်ဝံၤယဲၢ်လၢဒီးန့ၣ် ပယဲၢ်န့ၣ် ပကလဲၤထီၣ်မၤသံလိာ်သးတဝဲ, ဘၣ်ဆၣ်သနာ်က့န့ၣ် နမ့ၢ်စိဟီဒုဒု ယကဘၣ်ကူးနဘျီနီၤတၢ်တဲအီၤ, ကူးတထံၣ်တဝဲ ကွၢ်ဝဲနကူးဘၣ်န့ၣ်, ဝံသးပှၢ်န့ၣ်အဲၣ်လံ, အဝဲအဲၣ်ဝဲပသဲဂီၤသၣ်န့ၣ် တကဘျံးဝံၤတကဘျံး, တကဘျံးဝံၤတကဘျံးန့ၣ်, ပှၤဝဲအဲၣ် အဲၣ်ပှဲၤထီၣ်ဝဲတဖျၢၣ်, ပှၤပှဲၤတဖျၢၣ်န့ၣ် မဲာ်သၣ်ထီၣ် မဲာ်သၣ်ချံထီၣ်ဂီၤထီၣ်မနၤထီၣ်ဂီၤလံ, ပသဲသၣ်ဂီၤန့ၣ် တကီထီၣ်န့ၣ်, တကီထီၣ်လၢဝါ, မဲာ်သၣ်ကိၢ်အူထီၣ်လံန့ၣ်, မ့ၢ်တၢ်လီၤတိာ်သံဂၤဖဲလဲၣ်န့ၣ်, မဲာ်သၣ်ကိၢ်အူကိၢ်ဖးလဲၣ်, ဟ့ၣ်, ဘၣ်ဆၣ်သနာ်က့ဒ်အဲၣ်ဒိးမၤသံဝဲဒၣ်ပှၤယဲၢ်န့ၣ်ဒ်, လီၤဆီဒၣ်တၢ်ဖဲတၢ်ဘှံးမဲာ်ကတၢၢ်တဂၤန့ၣ်, ပှၤတဂၤန့ၣ် ယကပၢၤဆံၣ်အီၤကၢ်ဒိၣ်န့ၣ် အသမူသကိးကၢ်ဃၢၤဒဲး, ဖီၣ်ဒီးလၢခံဖျၢၣ်ဖျၢၣ်ဒီး ပှၤနံၤမူလံမူလံ ဘၣ်ဒီးတယံာ်ဘၣ်ဒီး တဖျၢၣ်ဖိဝံၤလၢယိမွဲ, အဝဲအဲၣ် အဲၣ် အဲၣ်ဝဲဘ့ၣ်ဝံၤလံ အဝဲကုၢ်ဒီးဝဲညၣ်န့ၣ်တကဘျံး တကဘျံး တကဘျံးန့ၣ်, အဲၣ်ဝဲခံဖျၢၣ်တဖျၢၣ်န့ၣ် တဝဲမ့ၢ်န့ၣ်အ့ၣ်လီၤကယၤ မဲာ်ထံလီၤပျၢ်သ့ၣ်ညါဘၣ်, ဝ့ၢ် တဘျီန့ၣ် အဝဲဒ့ဒိးဝဲမဲာ်သၣ်ဘျီန့ၣ် မဲာ်သၣ်ချံဘျီန့ၣ် အပှၤဖျၢၣ်တဆံဝဲမဲာ်ထံန့ၣ် ဖျိးညါကွံာ်, မဲာ်ထံန့ၣ်လဲၤဖျိးတီတီ ဖဲသရၣ်ကၠီၤထ့တၢ်ဒီသဒၢ ဖဲအပျိးဝဲသရၣ်ကၠီၤထ့ကပိာ်တၢ်အူတၢ်ပီခါန့ၣ် လဲၤဘၣ်ဖဲန့ၣ်ဖဲဝံၤဒီး တၢ်ဒီသဒၢန့ၣ် အတၢ်ဟးဂီၤယၤနၤ လီၤပညါဆူအံၤ ဒီးဘၣ်မနုၤပှၤကိးလၢ ထံသးဖှံဒီးထံသးအုးန့ၣ် မ့ၢ်ဒၣ်တၢ်မဲာ်ထံလီၤ. တၢ်လၢပှၤကညီမဲာ်ထံန့ၣ် တဘျီခီန့ၣ် ထံလၢပှၤဟီၣ်န့ၣ် တမ့ၢ်လၢပှၤသူၣ်ဘၣ်ဖှီၣ်သးဘၣ်ဖှီၣ်မးဒီးပှၤဟီၣ်တမ့ၢ်ဘၣ်. တနီၤနီၤန့ၣ် ပှၤဟီၣ်န့ၣ်လၢပှၤသူၣ်ခုသးခုဒီးအိၣ်က့ၤ, တနီၤနီၤပှၤဟီၣ်န့ၣ် ပှၤသူၣ်ဘၣ်ဖှီၣ်သးဘၣ်ဖှီၣ်အိၣ်က့ၤ, သူၣ်အုးသးအုးဒီးအိၣ်က့ၤ. တၢ်လၢတၢ်မဲာ်ထံမဲာ်နိန့ၣ် အကဲဒၣ်အသးဖှံဒီးအသးဖှံက့ၤ, မ့ၢ်တၢ်လၢသးအုးဒီးသးအုးန့ၣ် သူသ့ဘျုးကလုာ်လုာ်မးနီၤဒၣ်. လၢတၢ်ဂ့ၢ်ဒ်န့ၣ်အဃိဒီး သရၣ်ကၠီၤထ့န့ၣ် ဟ့ၣ်ဝဲဆဲးတဲခူသူၣ်ဝဲဖးဘိကိးလၢမၢမၤပှံၢ်ထီၣ်ဖုသးပှၢ်န့ၣ် အသးမၢအဲၣ်ဝဲဒၣ်ပသၢဂီၤသၣ်န့ၣ် ဒ်ဒ်န့ၣ် တဘျီန့ၣ် သရၣ်ကၠီၤထ့န့ၣ် တူၢ်ဖျဲးထီၣ်လံဧါ တူၢ်ဖျဲးလံ. သရၣ်ကၠီၤထ့န့ၣ် ဟဲဃီၤဖြီဖြီ ဆၢထၢၣ်ဖဲအဝဲဒၣ်ဖုသးပှၢ်န့ၣ်လီၢ်ခံဝံၤန့ၣ် တဘူးတယံာ်န့ၣ် ကွၢ်လၢဖုသးပှၢ်နံၤညါကမူမူ ဖုသးပှၢ်န့ၣ် ပှၢ်ကံၣ်နီၤစိလီၤခိၣ်ဒီးအဲၣ်တခ့န့ၣ်လဲၤလိာ်နၤ ဖးဘိကိးနံၤညါက နံၤန့ၣ် ဖုသးပှၢ်မၤခိၣ်နနံၤမးလီၤတဝဲဒၣ်, နဒုးလီၤနံၤမးနၤလီၤ, ဒီးနကွၢ်လီၢ်ခံမးတၢ်တဲ ကွၢ်ကွၢ်လီၤ နၤလီၤ, ဝဲကွၢ်လီၢ်ခံဒီးဖးမၤစၢၤ ဒီးဖိလီၤ ဖးပျဲၢ် ကၠီၤထီၣ်ဝဲဒၣ် ပသၢဂီၤသၣ်န့ၣ် ကွံာ်ကညးပူၤဒီး ဒီးဖျီတၢ်တဲအဖုလံ, နလဲၤထူၣ်ဖျဲးလၢကျဲဒုးလီၤ, နမၤယါလီၤတဝဲ, သရၣ်ကၠီၤထ့ဒီးမၤနီတမံၤဝဲလဲၣ်, ဒီးနၤန့ၣ်တဝဲ နမၤထူၣ်ဖျဲးနီၢ်က့ၤသး, နဟးတဲကြီကမီၢ်ရ့ကလဲၤမၤထူၣ်ဖျဲးနၤစ့လဲၣ်တဝဲဒၣ်, နတဆ့နမဲာ်ထံမုၢ်နမီၢ်တဝဲ နမဲာ်ထံန့ၣ်ဖျိးဘၣ်ဝဲဒၣ် ကပိာ်တခါအံၤဒီး ကပိာ်န့ၣ်ဝဲလီၤမၢ်ဂ့ၤမီၢ် ကွၢ်ဝဲဖးဘိကိးမဲာ်သၣ်န့ၣ်, ဖဲလဲၣ်တၢ်လဲၣ်မဲာ်, နအံၤနခိၣ်နူာ်လါလၢာ်ကဲပှၤနၢယံာ်မးနၤဧါ, အ့ဒီး နအံၤဒ်နလံၣ်အီၣ်တၢ်ဟဲ နခိၣ်နူာ်နတမၤတၢ်ယိတၢ်တီနီတကဲးကဲးဒီး နလံၣ်အီၣ်ပသ့ထုးမးယၤဘၢဘၢန့ၣ်, ဟ့, ဖးဘိကိးတၢ်တဲအီၤဒီးလံၣ်အီၣ်နၤကဲလဲၣ်, ယတလံၣ်အီၣ်နၤဘၣ်, လၢနၤနအီငီပီနအီပီနငီငါ နသးပှၢ်နကသ့ၣ်နပှၢ်သ့ၣ်ပှၢ်ဝၣ်, နသးနံၣ်မးယၤအိၣ်လၢနံၣ်လၢဆံလၢကယၤလံဒီး တၢ်ကဲဘၣ်နခိၣ်နူာ်တပီၤဒီး ဖိသၣ်မးလံၣ်အီၣ်နၤန့ၣ်တဘျီဒီး နက့ၤစၢၢ်လီၤက့ၤနကိာ်ဘိန့ၣ်သၣ်ဒီးဝဲဒၣ်, ကွၢ်ဖးဘိကိးအ့ နၤဒ်နတယိဒီးနတတီနတၢ်အၢၣ်လၢၤဘၣ်ဒီး ယကမၤသံနၤသပှၢ်ကတၢၢ်လဲၣ်တၢ်တဲဝဲ, ကလိနမၤသံန့ၣ် နကွၢ်ကျဲၤကၠိလၢတၢ်လီၢ်ခံတဂၤန့ၣ်တၢ်တဲအီၤ, ဖးပျဲၢ်ကွၢ်လီၤလီၢ်ခံန့ၣ်, သရၣ်ကၠီၤထ့မ့ၢ်ပှၤပှ့ၤဒီးန့ၣ်, ဟဲ ဖိသ့ၣ်လံၤသ့ၣ်, ဟဲယါသံပှၤတဂၤအံၤတဝဲ, သုမၤသံမ့ၢ်န့ၢ်န့ၣ်, ယကဟဲနုာ်သုတၢ်သဘျ့လီၤတၢ်တဲအီၤ, မ့ၢ်ဘၣ်ဃးလၢပှၤတဂၤဒ်အဝံအကျါန့ၣ် သုဘၣ်သးမၤကလဲၣ်မၤ ဝဲတပျၢ်ဖိန့ၣ် တၢ်အဝံနါသ့ၣ်န့ၣ် တၢ်ဒူတၢ်ကိးန့ၣ် ဟဲတဖိလံ, တဘျီညါန့ၣ် သရၣ်ကၠီၤထ့န့ၣ် ပှၤ ထုးဒီးတၢ်အူတၢ်ပီလံ, တချုးထုးဒီးတၢ်အူတၢ်ပီတဘျီညါကမၤသပှၢ်ကတၢၢ်လီၤ, ကဲတၢ်တဲအီၤဖုဧၢ, တချုးလၢတၢ်ကျဲးစၢးခံတဘျီန့ၣ် ပီၣ်ယၢ်လီၤကန့ၢ်သး မၤကလဲၤတၢ်ဂ့ၤတၢ်ဝါ, တၢ်ဒဲးတိၢ်တၢ်ဒဲးဘးလၢနမၤတ့ၢ်သ့ၣ်တဖၣ်ဒီး ပတုာ်ဆိဘၣ်စ့ၢ်ကီး မၤကလဲၤတၢ်ဂ့ၤတၢ်ဝါ, ဘၣ်သ့ၣ်သ့ၣ်ဒီး တၢ်ဂ့ၤတၢ်ဝါဒီးမ့ၢ်ပျဲဘၣ်နခံဒီး ကကိညၢ်ကဘီကိညၢ်ကဘီကၢ်နၤမး တဲအါတဲကၢ်ရဲၣ်တဝဲ, ဖိသ့ၣ်လံၤသ့ၣ် နကွၢ်ယကွၢ်ထီမနုၤလၢဟဲဃီၤသၢတဝဲ, ကၠီဖိန့ၣ် ဟဲတဖိဃီၤဝဲသရၣ်ကၠီၤထ့လံ, သရၣ်ကၠီၤထ့န့ၣ် ပှၤရိးတၢ်အူတၢ်ပီပာ်ဝံၤလၢအူလၢဃူန့ၣ် ပှၤဒီမ့ၢ်န့ၣ်လဲၤညါဘီ, ကၠီဖိန့ၣ် သရၣ်ကၠီၤထ့န့ၣ်တပျုာ်လံန့ၣ်, ဝ့ၢ်တၢ်တဝဲလၢကဲတဖိဃီန့ၣ် သရၣ်ကၠီၤထ့သီလီၤညါလဲၤညါဘီ, လၢဘၣ်ဒ်န့ၣ် လဲၤညါဘီ ထူထူထူ ဝ့ၢ်ကိးပသူကိးပတီၤ ဘၣ်တဒုန့ၣ် ပာ်အိၣ်ထီၣ်ဖဲန့ၣ် ဝ့ၢ်လီၤဘှ့ၣ်ပြးန့ၣ်, ပှၤသရၣ်ကၠီၤထ့န့ၣ် တပျုာ်ဒီးတပျုာ် ဒုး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  မၤပှၢ်တၢၢ်ဝဲတဘျီညါ ဖုသးပှၢ်န့ၣ် ကွၢ်ဒ်မဲာ်သၣ်ချံကျိၣ်ထီၣ်ကိာ်ပူၤအီထီၣ်မးနၤ, ဝ့ၢ်မၤက့ၤတၢ်တဘၣ်တပိာ်နီတကၠိကၠိလၢ တဘျီန့ၣ် တၢ်တဝဲမ့ၢ်ဘၣ်ဃးလၢတၢ်အၢဝ့ၢ်နၤန့ၣ် ဟဲတဖိဃီန့ၣ် ဘၣ်ဒီးသရၣ်ကၠီၤထ့ဒီတၢ်အူတၢ်ပီဖဲန့ၣ် ဝ့ၢ်ပာ်အိၣ်ထီၣ်ဖုဖုနၤ, ပှၤအိၣ်ထီၣ်က့ၤလွံၢ်ဒုယဲၢ်ဒုန့ၣ် ဝ့ၢ်ကနၣ်လိာ်ညီလၢၤဘၣ် တကၠီဖိန့ၣ် စံၣ်တမှံစံၣ်ကၠီၤကျိးက့ၤ တၢ်အံၤလီၤသ့ၣ်ခံဝၣ်ခံန့ၣ် သီၣ်ညါဟူဟူဟါဟါဟူဟါဟါ, လၢသ့ၣ်ကီၢ်ထံးဝၣ်ကီၢ်ထံးန့ၣ် တၢ်ဒူတၢ်ကိးသ့ၣ်ဟဲတဖိသ့ၣ်န့ၣ် သရၣ်ကၠီၤထ့တပျုာ်တပှၢ်တၢၢ်န့ၣ် ဝ့ၢ်ခုၣ်လံလူနၤဝဲန့ၣ် ပိာ်ဖးသးဒီးထီၣ်ဖဲန့ၣ် သီၣ်ညါတူၤထါ တူၤထါ အိၣ်ထီၣ်ဖဲန့ၣ် ခံဒုသၢဒု က့ၤစံၣ်တဖိညါကျူကျါကျူကျါကျူကျါ တၢ်ခံးကျါတၢ်ခံးကျါန့ၣ်လီၤမၢ်နၤ ဖုသးပှၢ်န့ၣ် ကွၢ်ဝဲဒၣ်ကၠီၤထ့မးသ့ၣ်နၤ, တဘျီသရၣ်ကၠီၤထ့န့ၣ် ဃၣ်ဃီၤသးလံ, သရၣ်ကၠီၤထ့ကွၢ်ဝဲဖုသးပှၢ်န့ၣ် မဲာ်သၣ်မွဲကတဲာ်, ဖုသးပှၢ်န့ၣ် တၢ်တဲအီၤတၢ်လံ, နရၤဒ်နတၢ်ကၠိတၢ်ကမီၤန့ၣ် ဖးဆူညါမၢ်, မ့ၢ်နရၤမ့ၢ်နကဲကၠီၤသူကၠီၤဝါနကဲမရၤလဲၣ်နၤ ဟါ, သရၣ်ကၠီၤထ့တၢ်တဲအီၤ တၢ်တဲအီၤဖု, နမ့ၢ်အဲၣ်ဒိးသ့ၣ်ညါမၤသးမၤတဘၢဘၢန့ၣ် သးကဲကၠီၤသူကၠီၤဝါန့ၣ် သးကတဲပၠးနၤဒၣ်ဝဲ သးဝဲဒၣ်န့ၣ် ပှၤကိးဝဲဒၣ်ကၠီၤထ့, ကၠီၤထ့ ကၠီၤထ့, တနီၤနီၤလၢယူးယီၣ်ပာ်ကဲသးဒီး မ့ၢ်ဘၣ်သးကိးသးလၢသရၣ်ကၠီၤထ့ဒီးကိးသးသ့လီၤ. သရၣ်ကၠီၤထ့န့ၣ်မ့ၢ်ဒၣ်သးလီၤ တဲဝဲဒၣ်. တဲကတၢၢ်ကိးထီၣ်ပၠးဝဲအမံၤဝံၤလီၤဒီး ဖုသးပှၢ်န့ၣ် မဲာ်သၣ်ချံကျိၣ်ထီၣ်န့ၣ် ခီကစၢၢ်လီၤလီၤကၢ်န့ၣ် ချံးလီၤခီၣ်ထူ ချံးခီၣ်ထူန့ၣ် သရၣ်ကၠီၤထ့, သရၣ်ကၠီၤထ့, မ့ၢ်ဘၣ်ဃးဒီးမူခိၣ်ဒီးလရာ်အပှၤခၢၣ်စးမၢ် ပှၤဘၣ်လီၤဝဲသရၣ်ကၠီၤထ့လံ, တၢ်တဲအီၤတၢ်လံၤဧၢ, ဖုဒုးတသ့ၣ်ညါဘၣ်ဒီး ဖုဒုးတသ့ၣ်ညါလၢနၤဘၣ်. ဖုဖုဒုးမ့ၢ်သ့ၣ်ညါလၢနၤဒီး ဖုတမၤအၢမၤသီမၤကိၢ်မၤဂီၤနၤဒီးနပှၤယဲၢ်ဘၣ်. အံၤဒုးဖုသ့ၣ်ညါသးတၢ်ကမၣ်လံ ဒီးနကစံၣ်ညီၣ်ဖုယဲၢ်လဲၣ် နကမၤဖုယဲၢ်လဲၣ် ကွၢ်ဖဲနမၤဘၣ်တခီ, ဖုမဲာ်သၣ်ချံအိၣ်နာ်က့သ့ၣ်အံၤန့ၣ်, ဖုနာ်က့သ့ၣ်အံၤ ကွၢ်တၢ်တဘၣ်ဘၣ် အဃိန့ၣ် ဝံသးစူၤ ပာ်ဒ့ၣ်ပာ်ကမၣ်ဖုတဂ့ၤ ဝဲဒၣ်. သရၣ်ကၠီထ့န့ၣ် ကျဲးခိၣ်ကျဲးကျဲး တၢ်တဲအီၤဖုဧၢ, သးဝဲဒၣ်ဒ်နမ့ၢ်ပီၢ်ယၢ်လၢနသးန့ၣ် သးပျၢ်နတၢ်ကမၣ်သ့လီၤ. ဘၣ်ဆၣ်သနာ်က့ဒီး တၢ်ခဲလၢာ်ခဲဆ့ဒ်တမ့ၢ်အိၣ်လၢသးစုပူၤဘၣ်. သးတမ့ၢ်ဒၣ်စံၣ်ညီၣ်ကွီၢ်လၢဆၢတဲာ်ပှၤတၢ်ကမူးတၢ်ကမၣ်ပှၤတၢ်ဒဲးတိၢ်တၢ်ဒဲးဘးဘၣ်. တၢ်ခဲလၢာ်ခဲဆ့န့ၣ် အိၣ်ထီၣ်လၢလရာ်ကစၢ်စီၤပၤအစုပူၤလီၤ. တဲဒၣ်ဝံၤလီၤန့ၣ် လရာ်ကစၢ်အကလုၢ်န့ၣ်သီၣ်လံ. ကဲ, တၢ်သွၣ်ခိၣ်ကစၢ် ယဟ့ၣ်လီၤနၤမူဒါလၢနကဘၣ်အံးထွဲကွၢ်ထွဲဝဲဒၣ်, ဘၣ်ဃးလၢပှၤသံပှၤဂဲၤ, ဘၣ်ဃးလၢတၢ်ဝံတၢ်ကလၤ, ဟ့ၣ်လီၤနၤမူဒါလၢနကမၤတၢ်ဂ့ၤတၢ်ဝါအဂီၢ်, ဘၣ်ဆၣ်သနာ်က့န့ၣ် နတၢ်သ့တၢ်ဘၣ်တၢ်စိတၢ်ကမီၤ လၢအိၣ်ဒီးနၤသ့ၣ်တဖၣ်န့ၣ်, နလီၢ်နလၤသ့ၣ်တဖၣ်န့ၣ် နသိလၢကျဲတဂ့ၤကျဲတဘၣ်ဘၣ်, နမၤလၢတၢ်အၢတၢ်သီ, တၢ်ဝံတၢ်ကလၤတနီၤနီၤန့ၣ် ကဘၣ်က့ၤကတၢၢ်ထီၣ်လံ. ဘၣ်ဆၣ်သနာ်က့န့ၣ် နပျိးတံၢ်ဃာ်အီၤ, နသူအီၤလၢနကုၢ်, နမၢနၤမၢဃာ်အီၤ, အအံၤဒ်နတၢ်ဒဲးတိၢ်တၢ်ဒဲးဘးဒ်ဖးထီညါ, အံၤဒ်နသးကဘၣ်ဆှၢလီၤက့ၤနၤ သးကဘၣ်ကိးလီၤက့ၤနၤလၢလရာ်ပူၤလီၤ. နတၢ်ကမၣ်အီၣ်အံၤနတူၢ်လိာ်ဧါ. တၢ်တဲပှၤတၢ်ဒိကတၢၢ်လရာ်ကစၢ်ဧၢ, သးသ့ၣ်ညါသးသးတၢ်ကမၣ်လံ, သးတၢ်ဒဲးတိၢ်တၢ်ဒဲးဘးအိၣ်န့ၣ်, သရၣ်ကၠီထ့သးဒ်တဲသးယ့ၣ် တဲဝဲဒၣ်မၢသးပီၢ်ယၤလၢသးသး, ဘၣ်ဆၣ်သနာ်က့ဒ်န့ၣ် လၢတၢ်သူၣ်ဒိၣ်သးဖှီၣ်လၢလီၢ်လၤဒိၣ်အဃိန့ၣ် သးထံၣ်ဒိၣ်သးကစၢ်သး, ခါခါသးသ့ၣ်ညါသးကစၢ်သးလံ တဲဝဲဒၣ်. တၢ်လၢပဒိၣ်နာ်က့သ့ၣ်န့ၣ် ပှၤလၢအဒိၣ်န့ၢ်ဘၣ်အိၣ်ဒံးဒီဒူၣ်ဒံး ကဲက့ၤကွဲလီၤသးတခီ, သးတပာ်ဒ့ၣ်ပာ်ကမၣ်နသုဘၣ်, သးတသူၣ်ဒိၣ်သးဖျိးနသုဘၣ်. တဲကတၢၢ်န့ၣ် ပှၤကၠိဖိန့ၣ် တၢ်ကပီၤထီၣ်လီၤညါဂီၤ, တၢ်ဖုသးပှၢ်န့ၣ်လီၤမၢ်နၤ, တုၤလၢဖုသးပှၢ်န့ၣ်လီၤမၢ်န့ၣ် ပှၤပှၢ်ဖဲတၢ်ကိၢ်တၢ်ဃၢၤန့ၣ် ဆီတလဲသးလံ. တချုးလၢဖုသးပှၢ်လီၤမၢ်ဒံးဘၣ်ခါန့ၣ် ဖုသးပှၢ်န့ၣ်ကွၢ်ဃီၤသရၣ်ကၠီထ့မဲာ်သၣ်န့ၣ်, တချုးလၢအဝဲဒၣ်လရာ်ကစၢ်လီၤ တၢ်ကလုၢ်လီၤမၢ်ဒံးဘၣ်န့ၣ် လရာ်ကစၢ်န့ၣ်တဲဝဲသရၣ်ကၠီထ့န့ၣ်, ကဲ တၢ်တဲအီၤသရၣ်ဖးဒိၣ်ကၠီထ့ဧၢ, တၢ်ဝံတၢ်ကလၤလၢပှၤဆိးတံၢ်ဃာ်သ့ၣ်တဖၣ်န့ၣ် ပျၢ်က့ၤအီၤလၢအကစၢ်ကျဲကစၢ်ကျဲန့ၣ်, လၢတၢ်ဒဲးတိၢ်တၢ်ဒဲးဘးအိၣ်သ့ၣ်တဖၣ်ဒီးကဘၣ်လဲၤတူၢ်ဝဲဒၣ်, လၢမၤဂ့ၤမၤဝါသ့ၣ်တဖၣ်ဒီးလၢအသနၢၣ်သနၢၣ်န့ၣ် လဲၤက့ၤဒၣ်ဝဲ. တဲကတၢၢ်န့ၣ် လရာ်ကစၢ်န့ၣ်ကလုၢ်လီၤမၢ်န့ၣ် ပှၤကၠိဖိန့ၣ် သရၣ်ကၠီထ့န့ၣ် ထုကဖၣ်သးကမဲာ်တၢ်ဒၣ်နံၤနူၤ နံၤတဖျၢၣ်ဖိန့ၣ်အူလီၤန့ၣ် ပှၤတၢ်ဝံတၢ်ကလၤဒ်ဟဲပာ်ဒီဒူၣ်နၤ, တၢ်ဝံတၢ်ကလၤလၢကသွံဝါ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 သ့ၣ်တဖၣ်န့ၣ် ဟဲပာ်ဒီးဖဲသ့ၣ်ခီၣ်ထံးဝါခီၣ်ထံးန့ၣ်ဒီဒူၣ်ဒီထၢ ပှၤစံးဘျုးစံးဖှိၣ်သရၣ်ဖးဒိၣ်ကၠီထ့န့ၣ် လၢတၢ်မၤထူၣ်ဖျဲးက့ၤအီၤ. တဘျီန့ၣ် သရၣ်ကၠီထ့န့ၣ် နဲၣ်က့ၤဝဲအကျဲအကျဲမုၢ်မုၢ်နီၢ်နီၢ်န့ၣ်, ယၤဖိန့ၣ် တၢ်ဝံတၢ်ကလၤလီၤမၢ်န့ၣ် သ့ၣ်ဖိဝၣ်ဖိန့ၣ် ဟဲက့ၤဆီတလဲသးညါ ဃူဃာ်ဃူဃာ် ဃူကျီဃူကျီ, ယၤဖိန့ၣ် ကဲထီၣ်က့ၤအပှၢ်မုၢ်ဆ့ၣ်မုၢ်ဂီၤန့ၣ်, အဃိန့ၣ် သီၣ်က့ၤဖဲတကံၤဖိသီၣ်ဂီၤဖိဒီး ဒိကအိၣ်လၢမုၢ်နၤတၢ်ခံးဒ်သိးနံၤစၢၤတၢ်ဘၣ်တ့အသိးနၤ. တဘျီဖဲန့ၣ် တယံာ်တမီၢ်န့ၣ် မုၢ်ဝါထီၣ်တုၤနၤ, မုၢ်ဝါထီၣ်တုၤလီၤန့ၣ် အဝဲသ့ၣ်န့ၣ်ပျဲအီက့ၤဝဲသရၣ်ကၠီထ့တၢ်အီၣ်တၢ်အီ ပှၢ်သရၣ်ကၠီထ့ပျုၤလီၤဝါကၠီန့ၣ်, ကၠိဖိန့ၣ် သရၣ်ကၠီထ့န့ၣ် ကွၢ်နီၣ်မုၣ်ဃံမဲာ်သၣ်န့ၣ် တၢ်တီကဲဒ့မုၢ်, ဒ်လဲၣ်ဂ့ၤဒ်လဲၣ်ဂ့ၤဒ်ပှၤနၤ, ကၠီဒုးကဘၣ်က့ၤဆၢဆိဘၣ်ကနၤလၢနတၢ်အိၣ်တၢ်ဆိးအလီၢ်လီၤ. တၢ်တီနပျးပခံလဲၤလိာ်ယဲဒ်ဘၣ်သ့ၣ်နကအိၣ်လၢတၢ်ကီတၢ်ခဲလီၤဘၣ်တၢ်ဘၣ်ယိၣ် တၢ်တဲအီၤကၠီထ့ မ့ၢ်က့ၤဆၢသးဒီးက့ၤဆၢသ့, ဖးတီသိဒီး ဖးလၢထံကွၢ်အီၤဖျဲၣ် တၢ်တဲအီၤခွါထ့ ကၠီထ့, ဒီးတၢ်တဂၤဒီးနလဲၤကိးလၢဒ့မုၣ်ဖျဲၣ်ပိာ်ခွါဒီး, ဖးဘိးကိးကွၢ်တၢ်နသုဝဲသုတကျၢၤဘၣ်, နသုန့ၣ်သုသ့ၣ်ညါတၢ်တၢ်လီၤတဝဲ ပှၤတတဲပၠးဝဲသ့ၣ်ခံဂၤန့ၣ်နီတဂၤ, သရၣ်ကၠီထ့ဒီးတဲယံၣ်ဘၣ် နံၤအမူးလံၤမူးလီၤဒီး အဝဲသ့ၣ်န့ၣ်က့ၤတုၤလၢပှၤသဒၢမုၢ်တဝီလီၤဒီး, တၢ်ပိာ်မုၣ်န့ၣ် တၢ်တဝဲက့ၤတုၤလီၤဖဲကစၢ်ဒူကစၢ်တဝီန့ၣ် သရၣ်ကၠီထ့န့ၣ် မၤပျၢ်က့ၤဝဲတၢ်အူတၢ်ပီၣ်န့ၣ် ဖျါထီၣ်က့ၤလၢမုၣ်ကနီၤဖိစီဆှံဒ်ဒိၣ်ပိာ်မုၣ်စ့တံၢ်တဂၤလီၤန့ၣ်, ဝ့ၢ် ဖးတီသူကွၢ်ထံကၠီထ့မးသးနၤ တၢ်မုၢ်လီၤဆီဒၣ်လၢကၠီကလံၤမုၣ်န့ၣ် မ့ၢ်သၣ်ချံကျိၣ်ကိးပူၤ ဘၣ်ယၤပိာ်မုၣ်ပိာ်မၢၤဒီး ထံၣ်ဘၣ်က့မုၢ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ ဒိၣ်ပိာ်မုၣ်စီ ဒိၣ်ပိာ်မုၣ်ဆံး, ဘၣ်ဆၣ်သနာ်က့န့ၣ် ပိာ်မုၣ်ဃံလၤသ့ၣ်တဖၣ်န့ၣ် နကထိၣ်သတြီၤတၢ်ပိာ်မုၣ်တသ့မုၢ်, အိၣ်ကွၢ်ဒီးမဲာ်ချံကျိၣ်ကိးပူၤအိၣ်ထီၣ်မးနၤ, တဘျီန့ၣ် သရၣ်ကၠီထ့န့ၣ် က့ၤဆၢက့ၤဘၣ်ဃးလၢနီၢ်မုၣ်ဃံလၢကစၢ်ဒူကစၢ်တဝီဝံၤလီၤန့ၣ် တဘျီန့ၣ် တၢ်တဝဲအဝဲသ့ၣ်သ့ၣ်လွံၢ်ဂၤ ယွၤန့ၣ် ထွဲထီၣ်ခီၣ်ဒီးဟဲက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢသရၣ်ကၠီထ့ သရၣ်ကၠီထ့နၤနီၤ, 129 ကူးဒီး ပကမၤပတုာ်ဖဲတစဲးဖိဒီးနၤနီၤ, မ့ၢ်ဘၣ်ဃးလၢ 130 ကူးဒီး ပကမၤတၢ်လၢခုတနွံနၤနၤနီၤ, အဃိန့ၣ်တဘျီတခီၣ်ဒီး ပှၤတချုးတဒါဘၣ်ဒီး ဖိဒိၣ်ဒီးဒၣ်ဒီးဟံၣ်ဖိဃီဖိတၢ်ဖံးတၢ်မၤအိၣ်က့နၤနီၤ, မ့ၢ်ချုးမ့ၢ်ဒါဒီးပတဲ မ့ၢ်တချုးမ့ၢ်တဒါဒီးဝံသးစူၤလီၤ. အဃိန့ၣ်ဒုး တၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံ တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသးဘုၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. ပနၢ်ပၢၢ်လီၤ ပှၤကနၣ်တၢ်ဖိတနီၤနီၤဒုး အိၣ်ဒီးပှၤသူၣ်က့သးပှၢ်က့ၤ, အိၣ်ဒီးသရၣ်သမါက့ၤ, လၢသီခါသရၣ်ဒိၣ်သရၣ်မါထီဒီးအိၣ်ဒီးက့ၤ, ဖိဒံဖိသၣ်အိၣ်ဒီးက့ၤ, ပိာ်မုၣ်ပိာ်မၢၤဒီးအိၣ်က့ၤ, ပှၤကနၣ်ဒီးအကလုာ်ကလုာ်ညါ, ဘၣ်ဆၣ်သနာ်က့ဒီး ယတဲတၢ်လၢပျၢၤနာ်က့သ့ၣ်န့ၣ် တဘျီခီန့ၣ် လီၤတိၢ်လီၤကးအိၣ်, ဘျီခီဒီးတၢ်ကတိၤဒီး မ့ၢ်ကဟဲထီၣ်ဘၣ်ဖုးလၢတၢ်ဆိၣ်တၢ်ထုဧါ, မ့ၢ်အိၣ်နာ်က့သ့ၣ်ဒီးကွၢ်ကပၤယံၤနၤနီၤ, တဘျီတခီၣ်ဒီးတၢ်ပတဲညီနုၢ်လီၤ မ့ၢ်အဟဲထီၣ်ယၤန့ၣ် ပတယာ်တဘၣ်ယံၤဘၣ်, တဘျီခီၣ်တၢ်ကတိၤပပာ်လၢအကလံၤလီၤ, ဘၣ်ဆၣ်သနာ်က့လၢတနီၤနီၤအဂီၢ်န့ၣ် အကဲတၢ်ကတိၤလၢအဆူၣ်အိၣ်, အဃိန့ၣ်ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်, တၢ်မၤမ့ၢ်ဘၣ်ဃးလၢ အဝဲဒၣ်ဖိၣ်ဃဲဒီး ပနၢ်နး, ပဒိၣ်ဖုအဝဲဒၣ်ပနၢ်နးတကွံသၣ်ဒီး အဝဲဆှၢန့ၢ်ဝဲကဒီးတဖျၢၣ်လံနၤနီၤ, တၢ်မၤတၢ်တဖျၢၣ်ဒီး တဲပလီၢ်မၤသုတစဲးဖိ, ဘၣ်သ့ၣ်ဒီးကပာ်တၢ်တၢ်ခိၣ်တၢ်ခံတစဲးဖိ, တၢ်မၤပာ်ဒ့ၣ်ပာ်ကမၣ်ရ့, ပာ်ဒ်သိးတၢ်တဲမုာ်နၢ်ကဲလံနၤနီၤ, ဘၣ်တၢ်လၢဟီၣ်ခိၣ်ချၢဒီး ပှၤကညီလၢတမၤကမၣ်ဘၣ်တၢ်ဆိၣ်တထူဘၣ်တၢ် ယဆိကမိၣ်အိၣ်နီတဘျီကံဖျါလဲၣ်နီၤ, မ့ၢ်အိၣ်ဒီးကအိၣ်ဖဲဖိသၣ်ဖဲတကျၢၤတငါသ့ၣ်တဖၣ်လီၤ. အဃိန့ၣ်လၢဒ်လဲၣ်ဒီး ပတဲအထီတၢ်မး အဃိန့ၣ် ပကမၤပတုာ်ဆိဝဲယပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါမိၢ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.